တနံၤညါအံၤန့ၣ် အဝဲလါခိၣ်ထီၣ်ဝဲဒၣ် 3 သီလၢမ့ၢ်ဝဲမုၢ်ဒဲးနံၤ, မုၢ်ဒဲးနံၤလၢကိၤလၤဝါန့ၣ် Sunday မ့ၢ်နီၤ, အဝဲဒၣ်န့ၣ် လါ January, လါ July 27 သီ, 2025 မ့ၢ်နီၤ, လါခိၣ်ထီၣ်ဝဲဒၣ် 3 သီ မုၢ်ဒဲးနံၤ 2764 မ့ၢ်နီၤ. အဝဲအံၤန့ၣ် နမ့ၢ်ကွၢ်လၢတၢ်ကစီၣ်န့ၣ် အဝဲဒၣ်လၢ KIC ပာ်ဖျါထီၣ်ဝဲဘၣ်ဃးလၢ ခ့ ပတဲလဲၣ်လၢပှၤမၤဝဲဒၣ်လၢဃီတီၢ်န့ၣ်လၢမံၤကံငိၣ်န့ၣ်ဝဲဒၣ်, ဒီးအမၤဝဲဒၣ်တၢ်ဘူၣ်တၢ်ဘါတခါလၢ တၢ်ပာ်ဖှိၣ်မၤသကိးကိးဝဲလၢတၢ်ဃူတၢ်ဖိးဂီၢ်ဧါမ့ၢ်, တခါမ့ၢ်ဖဲန့ၣ် တၢ်ဘူၣ်တၢ်ဘါတခါန့ၣ်ဒီး ပထံၣ်ဖဲန့ၣ်ဒီး ပထံၣ်ဘၣ်စ့ၢ်ကီးဝဲဒၣ်လၢ ဖဲန့ၣ် KNU ခိၣ်နၢ်တနီၤလဲၤမ့ၢ်နီၤ, အဒိ ဒ်သိးလၢပဖု ဒီးပထံၣ်ဝဲစ့ၢ်ကီးဖဲဖဲန့ၣ် အဝဲလၢ PC အခိၣ်နၢ် PC နဲၣ်ရွဲၣ် စီၤကၠီၤညိၣ်န့ၣ်လဲၤ, ဒီးပထံၣ်ဝဲဒၣ်လၢဖဲဖဲတၢ်ဂီၤ ပထံၣ်လၢစီၤကၠီၤညိၣ်မ့ၢ်ဂ့ၤ, ဖဲကဲဝဲဒၣ်ဖးကီၢ်ရ့ၣ်ခိၣ်အမီၤအ့မ့ၢ်ဂ့ၤဒီး အဝဲဖုကၠီၤနံၤမ့ၢ်ဂ့ၤဒီး လၢဃၢၤထံးန့ၣ် အဝဲဒၣ်န့ၣ် အိၣ်ဒီး ခီကပျးန့ၢ်သုတဂၤ ကပျးန့ၣ် အဝဲဒၣ်ကပျးန့ၣ် အဝဲန့ၣ်မ့ၢ်ကွၢ်လၢတၢ်ဃၢၤထံးန့ၣ် အိၣ်ဝဲဒၣ်ဒီးဖဲ တၢ်တဂၤအံၤဆိကမိၣ်ကဲ BGF ခိၣ်ဒိၣ်ကတၢၢ်ဘၣ်, ယတနီၣ်ဘၣ်ကဲလီၤဂာ်လၢကၠီၤသးမ့ၢ်နီၤ, တၢ်လၢမီၤ တၢ်လၢအဝဲ တၢ်လၢဆံၣ်သူးန့ၣ် သုးခိၣ်ဆံၣ်သူးန့ၣ် အကဲဝဲဒၣ်နဲၣ်ရွဲၣ်လီၤ. ပှၤလၢအအိၣ်လၢသုးခိၣ်ဆံၣ်သူးဖီခိၣ်န့ၣ် အိၣ်ဒီဒူၣ်ဒံးမ့ၢ်အဃိန့ၣ် ပှၤတဂၤဘၣ်ယၤကၠီၤသးဂီၤ တသ့ၣ်ညါလီၤတံၢ်ဘၣ်, နလီၤဂာ်ဒီးလီၤဂာ်ဘၣ်ယၤမ့ၢ်နီၤ, အဝဲန့ၣ် အဝဲဒိၣ်န့ၢ်ဒံးသုးခိၣ်ဆံၣ်သူးဒံး, ဒီးဖဲဖဲန့ၣ် ပထံၣ်ဘၣ်လၢပဖုကၠီၤနံၤလဲၤယ့ၤ, ပဖုကၠီၤနံၤ အဝဲန့ၣ် ကဲဝဲ KNLA သုးခိၣ်သုးရိၣ်မဲခိၣ်ကျၢၢ်, ပဖုကၠီၤနံၤလဲၤ ဒီးဖဲဖဲန့ၣ် ဖးကီၢ်ရ့ၣ်ခိၣ်အမီၤအ့လဲၤ, ဒီးဖဲဖဲအံၤန့ၣ် ပကထံၣ်စ့ၢ်ကီးဝဲဒၣ်လၢ အဝဲဒၣ် PC နဲၣ်ရွဲၣ် လၢမ့ၢ်ဝဲဒၣ်စီၤကၠီၤညိၣ်လဲၤမ့ၢ် လၢတၢ်ဘူၣ်တၢ်ဘါတဝီန့ၣ်မ့ၢ်နီၤ, တၢ်ဘူၣ်တၢ်ဘါတဘျီ တၢ်ဘူၣ်တၢ်ဘါတဝီအံၤမ့ၢ်, ဒီးတၢ်လၢယအဲၣ်ဒိးတဲဃီဒုန့ၣ် ယဆိကမိၣ်မ့ၢ်လီၤမ့ၢ် ကဲကၠီၤသးမ့ၢ်ပှၤတဂၤဝဲယၤ မ့ၢ်အဝဲ မ့ၢ်ယၤတမ့ၢ်ယၤဒုးသ့ၣ်ညါဘၣ် တလီၤတံၢ်ဘၣ်အံၤ တနီၣ်ဘၣ်လၢၤဘၣ် မ့ၢ်လဲၣ်, ပှၤတဂၤဒီးအဂီၤဒီးဖျါထီၣ်လၢၤဘၣ်ဖးယံာ်လံအဃိန့ၣ်, မ့ၢ်ကၠီၤသးဂီၢ်မ့ၢ်အဝဲဒၣ်ဖးနွံဂီၢ်ဒီးတဲတဘၣ်တဂၤဂၤလီၤ. အဃိန့ၣ် ပှၤလၢသ့ၣ်ညါဒီးသု comment သ့လီၤမ့ၢ်နီၤ, ယတသ့ၣ်ညါလီၤတံၢ်လၢၤဘၣ်. အဝဲန့ၣ် တၢ်လၢယအဲၣ်ဒိးတဲတခါန့ၣ် ပှၤကညီ အဝဲဖဲသုးခိၣ်ဆံၣ်သူးလဲၤ သုးခိၣ်ဆံၣ်သူး သုးခိၣ်ဆံၣ်သူးဂီၤဖဲအံၤ သုးခိၣ်ဆံၣ်သူးတဲဒၣ်ယဲ ဖဲသုးခိၣ်ဆံၣ်သူးပာ်ယဲ ဒီး တၢ်လၢတၢ်မၤဒ်တကလုာ်အဂီၢ်န့ၣ် ပဘၣ်နၢ်ပၢၢ်လၢပှၤကညီဖိကဘၣ်မၤဝဲလီၤ. အဝဲန့ၣ်မ့ၢ်ဒၣ်တၢ်ဒုးအိၣ်ထီၣ်ဝဲတၢ်နၢ်ပၢၢ်ဒီးတၢ်နၢ်ပၢၢ်လိာ်သး, ဒီးလၢပှၤကညီဖိကဒဲကဒဲအကျါ ဒီးဘၣ်ဃုဝဲကျဲမ့ၢ်နီၤ. မ့ၢ်ဃိလဲၣ်ဝဲပှၤကညီန့ၣ် တၢ်အိၣ်သးန့ၣ် အဖးဃုာ်ညါ ပတဲတၢ်ကတိၤလၢလၢာ်န့ၣ် အဖးဃုာ်ညါဒီးဖဲန့ၣ် နသုတဒိဖှိၣ်တၢ်ဂီၤဖဲ ဒိဖှိၣ်တၢ်ဂီၤဖဲတဘျုးဂၤ, ဒီးယတသ့ၣ်ညါကိးဂၤဒဲးဘၣ်မ့ၢ်နီၤ. ဒီးမ့ၢ်တဂၤဒီးသုးခိၣ်မီၤသိးမၤဝဲလၢ BGF တခီပၤ, ဒီးတၢ်ဂီၤတဘ့ၣ်ဂီၢ်ဒုန့ၣ် ဘူးကလီၤဂာ်ဝဲဒၣ် တၢ်ဂီၤတဘ့ၣ်ဘူးကလီၤဂာ် ယတဲဝဲဒၣ် လၢ်ထိဂီၤ, မ့မ့ၢ်ဧါတမ့ၢ်ဧါ လီၤဂာ်ဒီးလီၤဂာ်လၢ်ထိကဲကဲ, မ့တမ့ၢ်ဘၣ်ဂီၢ် ယတဲတဘၣ်ဘၣ်မး အလီၤဂာ်ဒီးလီၤဂာ်ယဲဒၣ် အမ့တမ့ၢ်ဘၣ်ဝဲသ့ၣ်ညါဘၣ်. အန့ၣ်တမံၤတမံၤဝဲ အဝဲဒၣ် တၢ်ဝဲအခိၣ်သၣ်ဂံၢ် အဝဲခိၣ်သၣ်ဂံၢ်တကျိၤယဲ ယကွၢ်နီၣ်တဘၣ် ယကွၢ်ခွဲးဆါတဘၣ်ကီးတံၢ်ဘၣ်. ဒီးဝဲတဘျုးဂၤညါမးလၢယတသ့ၣ်ညါလီၤတံၢ်လီၤဆဲးဘၣ်. နတမံၤတမံၤဝဲန့ၣ် အဲၣ်ဒိးတဲလၢပှၤကညီန့ၣ် ပကဘၣ်ဒုးအိၣ်ထီၣ်ဝဲတၢ်ဃူတၢ်ဖိး တၢ်နၢ်ပၢၢ်လိာ်သး ဒီးလၢပကဘၣ်သူၣ်ထီၣ်ဝဲဒၣ်ပတၢ်စိတၢ်ကမီၤ ပဂံၢ်ဘါလၢပယီၤအဖီလာ်လီၤ. မ့ၢ်လဲၣ် ခဲပကမၤလၢပယီၤဖီခိၣ်န့ၣ် ပမၤတန့ၢ်ဘၣ် ပဂံၢ်ပဘါတအိၣ်ဘၣ်. ဒီးတၢ် သုးမုၢ်သံၣ်ဘိမ့ၢ်ဂ့ၤ တၢ်စုကဝဲၤမ့ၢ်ဂ့ၤန့ၣ် လၢနာ်က့ဟီဒုဒီး ခဲဒုးဘၣ်လၢပယီၤကဒဲကဒဲအ့ၣ်လိာ်သးဆၢကတီၢ်ဒီး ဒုးအိၣ်ထီၣ်ဝဲတၢ်ခွဲးတၢ်ယာ်တခါလၢ ပှၤကညီဖိန့ၣ် ကမၤန့ၢ်က့ၤဝဲအတၢ်လီၢ်တၢ်ကျဲမ့ၢ်နီၤ. မ့ၢ်လၢဖဲပယီၤဂံၢ်စၢ်ဆၢကတီၢ်ဂၤန့ၣ် အကဲတၢ်ခွဲးတၢ်ယာ်တခါမး. ပယီၤန့ၣ် အတအ့ၣ်လိာ်သးဒီးယုၢ်ဘၣ် တၢ်လၢယအဲၣ်ဒိးတဲန့ၣ် ပယီၤန့ၣ် အအ့ၣ်လိာ်သးတဘျီဘျီ အမုာ်လိာ်သးတဘျီဘျီန့ၣ် အမၤဝဲညါလီၤပယီၤန့ၣ်. အဃိန့ၣ် နာ်က့ဟီဒီး တၢ်လၢပဘၣ်သ့ၣ်ညါတခါန့ၣ်လၢ ပှၤကညီဖိန့ၣ် တဘၣ်လီၤထွံလီၤယွၤဝဲဒၣ်လၢပယီၤအထံရူၢ်ကီၢ်သဲးအကျိပူၤဘၣ်. ဒီး ပှၤလၢအဖးဝဲဒၣ်ပယီၤတၢ်ကစီၣ်မ့ၢ်ဂ့ၤ ပှၤလၢအကနၣ်ဝဲပယီၤအတဲဒၣ်လၢ YouTube ပူၤမ့ၢ် Facebook န့ၣ် သုတဘၣ်လီၤထွံလီၤယွၤတဂ့ၤမး. တၢ်လၢပယီၤန့ၣ် အဂဲၤအီၣ်ထံရူၢ်ကီၢ်သဲးယါန့ၣ်လီၤ ပယီၤထံရူၢ်ကီၢ်သဲး အဝဲန့ၣ်မးနီၤ. အဃိန့ၣ်ဒီး ပှၤခိၣ်ပှၤနၢ်လၢမၤတၢ်တဝီညါဒီး ယထံၣ်လၢတစိဘၣ်. ဒီးမ့ၢ်တၢ်လၢအဘၣ်မၤဝဲဒီး တၢ်တခါလၢအကြၢးမၤဝဲလီၤ မ့ၢ်ဂ့ၤလဲၣ် တၢ်ရ့လိာ်သး တၢ်နၢ်ပၢၢ်လိာ်သးန့ၣ် မ့ၢ်အိၣ်မးဒီး တၢ်ထံၣ်လိာ်သးမ့ၢ်အိၣ်မးဒီး အဝဲဒၣ်လဲာ် တၢ်မၤသကိးကသ့ယါထီၣ်လီၤမး. နမ့ၢ်အိၣ်ကၠီၤစု နမ့ၢ်တတဲလိာ်သးတၢ်ဘၣ် နမ့ၢ်တရ့လိာ်သးဘၣ်န့ၣ် တၢ်အဲၣ်တၢ်ကွံလီၤစှၤ တၢ်နၢ်ပၢၢ်လိာ်သးလီၤစှၤလီၤန့ၣ် လၢခံန့ၣ် အကဲထီၣ်တၢ်ကီတၢ်ခဲလီၤမးဝဲန့ၣ်. အဃိန့ၣ်ဒီး အဝဲန့ၣ် ပထံၣ်လၢတၢ်ဖံးတၢ်မၤတဝီညါအံၤဒီး အဝဲဒၣ် ဒုးဖျါထီၣ်ဝဲတၢ်ပနီၣ်တခါလၢအစှၤကတၢၢ်န့ၣ် ပှၤသ့ၣ်တဖၣ်အံၤ နၢ်ပၢၢ်လိာ်သးဒံး, အစှၤကတၢၢ်န့ၣ် ပှၤသ့ၣ်တဖၣ်အံၤ မၤသကိးတၢ်ဒံး, အစှၤကတၢၢ်န့ၣ် ပှၤသ့ၣ်တဖၣ်အံၤန့ၣ် တဂၤဒီးတဂၤန့ၣ် ရ့လိာ်သးဒံးမးနီၤ. နာ်က့ပှၤလၢပှၤတနီၤနီၤဒုး အဝဲဒုးအတကးဘၣ်ကိၣ်မး ပှၤလၢအထံၣ်တၢ်ဂီၤယဲဒုးပှၤတနီၤဒုးတတူၢ်လိာ်ဘၣ် အိၣ်ကတဲလၢမၤသကိးဒီး BGF မၤသကိးဒီးပယီၤမး တၢ်လၢယအဲၣ်ဒိးတဲတခါန့ၣ်အီၤဒုးန့ၣ် ပှၤလၢအမၤသကိးဒီးပယီၤန့ၣ် ဟီၣ်ချၢဒီဘ့ၣ်ဂီၤမၤသကိးဒီးပယီၤလီၤမးနီၤ. အမဲရကၤန့ၣ်မၤသကိးဒီးပယီၤ တရူးမၤသကိးဒီးပယီၤ မတၤဂၤယိၤမၤသကိးဒီးပယီၤလီၤ. ပှၤလၢအမၤသကိးဒီးပယီၤန့ၣ် မ့ၢ်ပာ်လၢနဒုၣ်နဒါန့ၣ် ဟီၣ်ချၢဒီဘ့ၣ်န့ၣ် နဘၣ်ဒုးအီၤလၢကၠီပျီ နဘၣ်ပၢအီၤလီၤမး. နဘၣ်ဒုးဟီၣ်ချၢဒီဘ့ၣ်န့ၣ်တုၤန့ၣ် တၢ်လၢပယီၤန့ၣ် တမံၤတမံၤန့ၣ် ကဘၣ်မၤသကိးလီၤ. နာ်က့ တၢ်လၢပတကြၢးမၤဘၣ်တခါန့ၣ် ပယီၤထံရူၢ်ကီၢ်သဲးန့ၣ် လ့ၤတက့ၤပတကြၢးမၤဘၣ်. ပမ့ၢ်ပာ်သးလၢပကမၤဝဲတၢ်ပၢၢ်ဆၢ ဒီးပကသူၣ်ထီၣ်ဝဲဒၣ်ပကစၢ်ဘူၣ်ထီၣ်ဒၣ်ဝဲန့ၣ် လ့ၤတက့ၤပတကြၢးမၤပယီၤထံရူၢ်ကီၢ်သဲးဘၣ်. နာ်က့ဒုး တၢ်မၤသကိးဒီးပယီၤန့ၣ်ကဘၣ်အိၣ်လီၤ. မ့ၢ်ဧါ, တၢ်လၢဟီၣ်ချၢန့ၣ် နအိၣ်မူတဂၤတသ့ဘၣ် နမၤသကိးသ့, နတဘၣ်လဲၤမၤန့ၢ်အတၢ်မၤဘၣ်. မ့ၢ်ဧါ, မ့မ့ၢ်တၢ်ကတိၤလၢအလၢာ်န့ၣ် နကဘၣ်သူၣ်ဝဲနကစၢ်ဟံၣ်ကစၢ်ဃီဒၣ်ဝဲ, နဟံၣ်နဃီ, နဟံၣ်နကစၢ်နခွဲလီၤ နမၤကိးမုၢ်နံၤလီၤ, နတလိၣ်လဲၤခွဲန့ၢ်ပယီၤဟံၣ်ဘၣ်. ပယီၤန့ၣ် အကစၢ်မၤဒၣ်ဝဲမ့ၢ်ဧါ, အဟံၣ်ပူၤန့ၣ်လီၤတဃူလီၤတဃး မတၤဒုးလဲၤအိၣ်ဒီးမတၤ အိၣ်ဒၣ်ဝဲ ပယီၤကစၢ်ဟံၣ်ပယီၤကစၢ်မၤဒၣ်ဝဲ. နာ်က့လၢပကစၢ်ဟံၣ်န့ၣ် ပကဘၣ်မၤ, မ့ၢ်ဧါ, ပဟံၣ်ပူၤမ့ၢ်လီၤတဃူလီၤတဃး တၢ်မ့ၢ်အိၣ်မနုၤလီၤ ပကဘၣ်မၤရှဲမၤပျီဘၣ်ဂ့ၤထီၣ်, ပကဘၣ်သူၣ်လီၤဖျးလီၤ ပကစၢ်ကရၢၢ်ဒၣ်ဝဲလီၤ. ပယီၤအတၢ်န့ၣ် ပယီၤကစၢ်မၤဒၣ်ဝဲ. နာ်က့ ဒုးတမံၤတမံၤအံၤန့ၣ် အိၣ်ဘူးဒီးပယီၤအဃိန့ၣ် နကဘၣ်မၤသကိးလီၤမ့ၢ်ဧါ. အဒိ နမ့ၢ်လီၤဘၣ်လၢဘၣ်ပှ့ၤအီၣ်တၢ်ဒီး နကဘၣ်ပှ့ၤအီၣ်, မ့ၢ်လီၤဘၣ်လၢနကဘၣ်ဟ့ၣ်အီၣ်တၢ်ဒီး နကဘၣ်ဟ့ၣ်အီၣ်လီၤ. အဝဲန့ၣ် ကဲဝဲတၢ်တခါလၢပမၤအဃိန့ၣ် ဒ်သိး BGF န့ၣ် အဝဲကဆီတလဲသးလၢ KNA န့ၣ် မ့ၢ်တၢ်တခါလၢ အတအဲၣ်ဒိးမၤန့ၢ်လၢပယီၤတၢ်မၤနာ်က့ ကမၤသကိးဒီးပယီၤဒံး, ဒ်သိး PC DKBA ရၢန့ၣ် အဝဲန့ၣ် မၤသကိးဒီးပယီၤ, နာ်က့အတမၤန့ၢ်ပယီၤထံရူၢ်ကီၢ်သဲးဘၣ်. အဘိၣ်စၢ်လဲၤယါန့ၣ်မ့ၢ်နီၤ. အဃိန့ၣ် ပှၤကညီန့ၣ် ကဘၣ်ဟးလီၤလၢပယီၤထံရူၢ်ကီၢ်သဲးလီၤ. အဝဲန့ၣ်တခါ အဝဲန့ၣ်ဒီး ခိၣ်နၢ်လၢအမၤလဲၤသ့ၣ်တဖၣ်ဒီး ပစံးဘျုးစံးဖှိၣ်ဘၣ်သုသ့ၣ်ကိးဂၤဒဲးလီၤ. လီၤဆီဒၣ်တၢ်ဒုးထံၣ်အါတက့ၢ်လၢပှၤဖးကီၢ်ရ့ၣ်လီၤမ့ၢ်နီၤ. ယဆိကမိၣ်တၢ်ဒုးဝဲဒၣ်သုးက့နွံခိၣ်ဝဲ သုးက့နွံခိၣ်ဝဲဒၣ်သုးခိၣ်ဒံကွဲးမ့ၢ်ဝဲဖဲမ့ၢ် တၢ်တဂၤဒုးလီၤဂာ်ဝဲဒၣ်လၢထိမ့ၢ်နီၤ အဝဲဒၣ် KNU နဲၣ်ရွဲၣ် တဃဲၤအလၢထိမ့ၢ်နီၤ လီၤဂာ်မ့ၢ်နီၤ. အဝဲဒၣ်ဒုးမ့ၢ်အတမ့ၢ်အဒုးတဲတဘၣ်ဘၣ်မ့ၢ်နီၤ. အလီၤဂာ်မ့ၢ်လီၤဂာ်တၢ်လီၤ. ဘၣ်သ့ၣ်သ့ၣ်မ့ၢ်သ့ၣ်တမ့ၢ်ဘၣ်သ့ၣ် ပှၤလၢအသ့ၣ်ညါသ့ၣ်ခိးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒၣ်ဒီး ကသ့ၣ်ညါဝဲအါမး. အိၣ်ယၤဒုးယထံၣ်လၢ Facebook ပူၤလၢ KIC ပာ်ဖျါထီၣ်ဝဲလီၤမ့ၢ်နီၤ. အဝဲန့ၣ်တၢ်တခါလၢယတဲဒီး န့ၣ်အဲၣ်ဒိးစံးဘျုးစံးဖှိၣ်ယွၤခိၣ်နၢ်လၢအမၤတၢ်သ့ၣ်တဖၣ်အံၤမ့ၢ်နီၤ ဒုးအိၣ်ထီၣ်ဝဲတၢ်ရ့လိာ်တၢ်နၢ်ပၢၢ်လိာ်သးမ့ၢ်နီၤ. အဝဲန့ၣ်တခါ ဆူညါတခါဟီဒုန့ၣ် အဲၣ်ဒိးတဲပၠးက့ၤသုလၢ ဘၣ်ဃးလၢ ပယီၤကမၤတၢ်ဃုထၢ, ပယီၤန့ၣ် အကမၤတၢ်ဃုထၢလီၤ. တမံၤတမံၤန့ၣ် အတၢ်ဃုထၢန့ၣ် မၤဝဲယၤထီဘိလီၤလၢပူၤကွံာ်န့ၣ် မၤဝဲတၢ်ဃုထၢတက့တခီဂ့ၤ မၤဝဲသ့. ပယီၤန့ၣ်မ့ၢ်တဲတၢ်ကတိၤလၢလၢာ်န့ၣ် အတမၤတၢ်ဃုထၢဝဲန့ၣ်အိၣ်ဝဲသ့လီၤ. နာ်က့အီၤဒီး ဒ်သိးလၢတၢ်ကဟဲဂ့ၤထီၣ် ကဖိးမံသး မ့မ့ၢ်မ့ၣ်အူန့ၣ် လၢအကဲၤကပျီၢ်ထီၣ်ကခဲန့ၣ် ဒ်သိးလၢမ့ၣ်အူန့ၣ် ကကယၤလီၤအဂီၢ်န့ၣ် အဝဲကမၤဝဲမၤ ကဘၣ်မၤတၢ်ဃုထၢမး ကဘၣ်မၤတခါခါမး. အမ့ၢ်တမၤလီၤဒီး မ့ၣ်အူကဲၤဒီးယူၢ်ယဲလီၤဒီး အဝဲမၤတပ့ၢ်ယံၤဘၣ်. အဃိန့ၣ် အဝဲပယီၤကမၤတၢ်ဃုထၢန့ၣ် ဆိကမိၣ်လၢ ဖျါလၢအကကဲထီၣ်မးနီၤ ကကဲထီၣ်ဝဲဒၣ်လၢ 2026 န့ၣ် ကမၤဝဲန့ၣ် ဖျါလၢအကကဲထီၣ်ဒီးတၢ်ဃုထၢဒီး ဆိကမိၣ်န့ၣ် တၢ်လၢတၢ်ဃုထၢန့ၣ် တၢ်လၢ democracy န့ၣ် အဖဲလၢဟီၣ်ခိၣ်ချၢဒီဘ့ၣ်န့ၣ် လၢအလၢပှဲၤတအိၣ်ဘၣ် ခီမီ democracy တက့တခီတဖုတပှၢ်အိၣ်ဒီဒူၣ်ဒီထၢ. အဝဲန့ၣ် အဝဲမ့ၢ်မၤဝဲဒီး အဝဲကန့ၢ်ဝဲဒၣ် ခိၣ်နၢ်ခၢၣ်စးသ့ၣ်တဖၣ်ဒီးလၢခံလီၤဒီးပတဲလဲၣ် ကအိးထီၣ်ကဒါက့ၤဝဲဒၣ်ဘျီၣ်ဒိၣ်တၢ်အိၣ်ဖှိၣ် တၢ်ဃုထၢဝဲမ့ၢ်ဝံၤဒီး ကအိးထီၣ်ကဒါဘျီၣ်ဒိၣ်တၢ်အိၣ်ဖှိၣ် အိးထီၣ်ဘျီၣ်ဒိၣ်တၢ်အိၣ်ဖှိၣ်မ့ၢ်ဝံၤလီၤဒီး ကဃုထၢကဒါက့ၤကီၢ်ခိၣ် ကဃုထၢဒီးကီၢ်ခိၣ်ဝံၤလီၤဒီး အဝဲ တၢ်မၤလၢမၤဝဲသ့ၣ်တဖၣ်ဒီး ကလဲၤဝဲတဆီတဆီတဆီမး. တၢ်မၤလၢမတၤတဂၤကကဲကီၢ်ခိၣ်ဒီးပတဲတဘၣ်ဘၣ် မ့မ့ၢ်အီၤလၢကကဲကီၢ်ခိၣ်ဧါ မ့ၢ်အီၤလဲၤအီၤဒုဒီး ကကဲဒ်သုးခိၣ်ကျၢၢ်လၢ်ဒီးပတဲတဘၣ်ဘၣ်မး. နာ်က့တမံၤတမံၤဒီး အဝဲဖျါလၢကမၤဝဲမးနီၤ. အဃိန့ၣ် တၢ်လၢပယီၤန့ၣ် မ့ၢ်ကွၢ်လၢတၢ်စံၣ်စိၤတဲစိၤအပူၤန့ၣ် အကီၢ်ခိၣ်တစှၤလံဘၣ်. လၢညါန့ၣ် ယတဲတဘျီလံ ပယီၤကီၢ်ခိၣ်န့ၣ်အိၣ်တစှၤဂၤလံဘၣ်. အသုးခိၣ်ကျၢၢ်န့ၣ်အိၣ်တစှၤလံဘၣ်. အဝဲန့ၣ်မ့ၢ်ဒၣ်ပယီၤတၢ် ပယီၤထံရူၢ်ကီၢ်သဲး ဒီးပယီၤမၤဝဲလီၤ. ပတဲလဲၣ် ပယီၤဟံၣ်ဒီးပယီၤကစၢ်ဒီး ပယီၤခွဲပျီဝဲ ပယီၤမၤလီၤတပှီၢ်ဝဲဝံၤလီၤ ပယီၤခွဲပျီဝဲလီၤမး ဘၣ်ကိၢ်ဘၣ်ဂီၤပယီၤအဂီၢ်ဒီး အဝဲန့ၣ်လၢဝဲ အဝဲန့ၣ်တခါမးနီၤ အဝဲန့ၣ် အဝဲန့ၣ်ဘၣ်ဃးလၢတၢ်ဃုထၢဝဲအံၤတခါ ဆူညါတခါဒီး NUG, NUG န့ၣ် တဲဝဲဒၣ်ဖဲ NUG တၢ်ကစီၣ်ဖျါလၢ တၢ်လၢ NUG န့ၣ် အဲၣ်ဒိးတဲလၢ NUG ဒီး NUG လၢအကဲအသးခဲအံၤဒီး NCGUB လၢအကဲအသးလၢ မၤနၢၤပျီကၠိၤဂၤန့ၣ် အဒ်သိးသိးလီၤဆီထီၣ်ဘၣ်. NUG ရၢအိၣ်ဒၣ်ဝဲမး ပယီၤထံရူၢ်ကီၢ်သဲးလီၤ. မ့ၢ်လီၤန့ၣ် ပှၤကညီဖိတနီၤတနၢ်ပၢၢ်အဃိန့ၣ် လီၤထွံလီၤယွၤလၢပယီၤထံရူၢ်ကီၢ်သဲးအကိပူၤ အထံကျိပူၤ ဒီးတနီၤန့ၣ် ပှၤကညီဖိလီၤအုးသံဝဲဒၣ်လၢ ပယီၤအထံရူၢ်ကီၢ်သဲးအကျိပူၤ မ့ၢ်နီၤ အဝဲန့ၣ် အဃိန့ၣ် မ့ၢ်တၢ်တခါလၢ အဝဲပဘၣ်သ့ၣ်ညါလၢ အဝဲပယီၤန့ၣ် မၤထံရူၢ်ကီၢ်သဲးဒ်န့ၣ်ကလုာ်လီၤ. ခီမီန့ၣ် ပယီၤအမၤထံရူၢ်ကီၢ်သဲးန့ၣ် အဝဲန့ၣ် အကဲဘျုးဝဲဒၣ်လၢပယီၤကီၢ်ဂီၤလီၤ. အတကဲဘျုးလၢပှၤကညီဂီၢ်နီတမံၤဘၣ်. ပယီၤရၢန့ၣ် ပယီၤမၤထံရူၢ်ကီၢ်သဲးခဲအံၤ ပှၤလၢအဘၣ်ဒိဆၣ်ကတၢၢ်န့ၣ် မ့ၢ်ဒၣ်ပှၤလၢအတကဲဝဲဒၣ် ပယီၤဘၣ်သ့ၣ်တဖၣ်လီၤ. ပမ့ၢ်ကွၢ်ကလဲာ်လၢပယီၤန့ၣ် အမျးကယၤ 90 န့ၣ် ပယီၤန့ၣ် အိၣ်ဒၣ်လၢခူပူၤဝ့ၢ်ပူၤလီၤ. အိၣ်ဒၣ်လၢဝ့ၢ်တကူၣ် မါတလ့ နေပြည်တော် အိၣ်ဒၣ်လၢဝ့ၢ်ဒိၣ်ဝ့ၢ်ထီသ့ၣ်တဖၣ်လီၤ. အမျးကယၤ 90 န့ၣ် ပယီၤန့ၣ် အိၣ်ဒၣ်လၢ တၢ်လီၢ်လၢကစၢၢ်ခိၣ်ကလိကျါန့ၣ် အိၣ်ဒၣ်မျးကယၤ 10 လီၤ. အဃိန့ၣ် တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ အဝဲ ပတဲမးလၢတၢ်ဒုးတၢ်ယၤလၢအကဲထီၣ်သ့ၣ်တဖၣ်န့ၣ် အမျးကယၤ 90 န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢ တၢ်လီၢ်လၢပယီၤတအိၣ်ဘၣ်အလီၢ်သ့ၣ်တဖၣ်လီၤ. တၢ်လီၢ်လၢပယီၤအိၣ်သ့ၣ်တဖၣ်န့ၣ် တၢ်ဒုးတၢ်ယၤတအိၣ်ဘၣ်. အိၣ်နၤအိၣ်တစဲးတမှဲၤလီၤ. အဝဲန့ၣ် တၢ်တခါလၢပဘၣ်သ့ၣ်ညါဝဲန့ၣ် အဝဲန့ၣ် ပှၤကညီဖိန့ၣ် တချုးလၢပဒုးပယီၤဘၣ်န့ၣ် ပဘၣ်သ့ၣ်ညါလီၤတံၢ်လီၤဆဲးလၢ တၢ်လၢပယီၤန့ၣ် အသံးအကး အသံးအကးအဂ့ၢ် အခိၣ်သ့ၣ်ခိၣ်ဘိန့ၣ် အိၣ်ဒၣ်လၢခူပူၤဝ့ၢ်ပူၤလီၤ. အခိၣ်သ့ၣ်ခိၣ်ဘိတအိၣ်လၢကစၢၢ်ကျါကလိကျါ. အဃိန့ၣ် နမ့ၢ်အဲၣ်ဒိးဒုးပယီၤန့ၣ် နဘၣ်ဒုးလၢဝ့ၢ်လီၤ. နမ့ၢ်ဒုးလၢကစၢၢ်ကလိကျါန့ၣ် ဘၣ်ဒိဆါတၢ်နပှၤကလုာ်လီၤ. မ့ၢ်ဧါ. အဝဲန့ၣ် ဘၣ်ဒိဆါတၢ်နပှၤကလုာ်ဒီး နပှၤကလုာ်ဒၣ်န့ၣ် ပှၤဒူဖိတဝါဖိဒၣ်န့ၣ် ဘၣ်စံၣ်ဘၣ်ဟး ဘၣ်သံဘၣ်ပှၤလီၤအဃိန့ၣ် အဝဲန့ၣ် တၢ်တခါန့ၣ်န့ၣ် ယအဲၣ်ဒိးတဲမးနီၤ. အဃိန့ၣ် ပယီၤန့ၣ် အမၤထံရူၢ်ကီၢ်သဲးန့ၣ် မၤဝဲကၢ်အံၤလီၤ. မၤဝဲတစိၤဝံၤတစိၤ တစိၤဝံၤတစိၤလီၤဒီး အဝဲကွၢ်လၢတၢ်ဆၢကတီၢ်လီၤ. ဒီးဆူညါတခါဒီး အဲၣ်ဒိးတဲကဒီးန့ၣ် အဝဲန့ၣ် ဘၣ်ဃးလၢပှၤကညီတၢ်ဂ့ၢ် ပှၤကညီဒုး ဒ်သိးတဲထီဘိလီၤ ပှၤတနီၤဒုး လီၤကီဝဲဒၣ်လၢထံသဘျ့ကီၢ်သဘျ့လီၤ. တနီၤဒုး ဂဲၤလိာ်ဝဲဒၣ်လၢ federal လီၤ. အဃိန့ၣ် တၢ်လၢယအဲၣ်ဒိးတဲတခါအီၤဒုးန့ၣ် တၢ်လၢပှၤကညီန့ၣ် ကကဲထီၣ်ဝဲလၢထံသဘျ့ကီၢ်သဘျ့အဂီၢ်န့ၣ် ကျဲဝဲဒၣ်စှၤကိာ်ဘိလီၤ. တၢတဘိန့ၣ် ထံသဘျ့ကီၢ်သဘျ့န့ၣ် KNU န့ၣ် ကဘၣ်ဆီတလဲက့ၤဝဲဒၣ် ဝဲအတၢ်မၤကျဲ federal ဝဲန့ၣ် ကဘၣ်တၢၢ်ဃုာ်ဝဲဒၣ် federal ဝဲမ့ၢ်တၢၢ်ဃုာ်လီၤန့ၣ် လၢ federal လီၢ်န့ၣ် လၢ federal တၢ်အိၣ်ဃုာ်အီၣ်ဃုာ်ဒီးပယီၤအဂီၢ်န့ၣ် အကဘၣ်ပၢလီၤဝဲဒၣ်လၢ ထံသဘျ့ကီၢ်သဘျ့, ကဘၣ်ပၢလီၤဝဲလၢထံသဘျ့ကီၢ်သဘျ့, အဖဲန့ၣ်ဝံၤမးန့ၣ် အဝဲန့ၣ် အဒိဒၣ်လီၤ မ့ၢ်ဆီတလဲဝဲဒၣ် မ့ၢ်တၢၢ်ဝဲဒၣ်တၢ်အိၣ်ဃုာ်အီၣ်ဃုာ်ပယီၤတၢ်ဆိကမိၣ်ဆိကမးဝဲအံၤဒီး မ့ၢ်ဆီတလဲက့ၤဝဲဒၣ်လၢထံသဘျ့ကီၢ်သဘျ့ဒီး ထဲန့ၣ်မးန့ၣ် အကဘၣ်သူၣ်ထီၣ်ဝဲကီၢ်သူလ့ၤပဒိၣ်, ဝံၤလီၤကီၢ်သူလ့ၤပဒိၣ်န့ၣ် ခဲအိၣ်ထီၣ်ဝံၤလီၤန့ၣ် တဆီတဆီတဆီမး တၢ်လၢပဒိၣ်န့ၣ် နသူၣ်ထီၣ်တဘၣ်မ့ၢ်လၢနကပၢဝဲဒၣ်လၢနံၣ်ဒုကလၢနမ့ၢ်ဧါန့ၣ် ခီမီဖဲတၢ်ခွဲးတၢ်ယာ်အိၣ်လၢနၤ ဖဲဟီၣ်ကဝီၤလၢနပၢအီၤန့ၣ်န့ၣ် နသူၣ်ထီၣ်ပဒိၣ်ဒီးနပၢအီၤတစဲးတစဲးတစဲးဒ်သိးမ့ၢ်အီၣ်ဒၣ်န့ၣ် လဲၤထီၣ်လဲၤထီၣ်လဲၤထီၣ် နမၤလဲၢ်အီၤမ့ၢ်န့ၣ်ဒီး နမၤလဲၢ်ဒီး မၤလဲၢ်နၤနအိၣ်တြီၤယါန့ၣ်မး အဝဲန့ၣ် အဝဲန့ၣ်လၢထံသဘျ့ကီၢ်သဘျ့န့ၣ် လဲၤဝဲ process အိၣ်မး တၢ်မၤကျဲသ့ၣ်တဖၣ်အိၣ်လီၤမးနီၤ. နာ်က့ဒီး ပမ့ၢ်ကွၢ်လၢတၢ်အိၣ်သးဖီခိၣ်ခဲအံၤဒ်န့ၣ် KNU န့ၣ် လၢအကတၢၢ်ဝဲဒၣ် federal အဂီၢ်န့ၣ် အကဲသးဖးကီညါမ့ၢ်ဝဲလဲၣ်. တၢ်လၢ federal တခါ တၢ်အိၣ်ဃုာ်အီၣ်ဃုာ်ဒီးပယီၤတၢ်ဆိကမိၣ်ဆိကမးဝဲန့ၣ် အိၣ်သူၣ်လီၤသးန့ၢ်နံၣ်လၢ 50, 60 လံ. အိၣ်သူၣ်လီၤလၢနံၣ် 50, 60 လံအဃိန့ၣ်လီၤ အကတၢၢ်ဝဲအဂီၢ်န့ၣ် တမ့ၢ်တၢ်လၢအညီဘၣ်. တၢ်သ့ၣ်တဖၣ်နုာ်လီၤဝဲဒၣ်လၢအသွံၣ်ကျါထံကျါန့ၣ်လံ. အဃိန့ၣ် မ့ၢ်တၢ်ကီတၢ်ခဲတခါလီၤ. အဝဲန့ၣ်လၢပှၤကညီဖိအဂီၢ်န့ၣ်မးနီၤ. ဒီးပမ့ၢ်ကွၢ်က့ၤအီၤန့ၣ် KNU န့ၣ် အကဲတၢ်ကရၢကရိ, တၢ်ကရၢကရိအဃိန့ၣ် 4 နံၣ်တဘျီမးန့ၣ် အအိၣ်ဖှိၣ်ဝဲဒၣ်မၤဝဲဒၣ်တၢ်အိၣ်ဖှိၣ်ဖးဒိၣ် 4 နံၣ်တဘျီ, ဒီးတၢ်လၢကဆီတလဲဝဲဒၣ်န့ၣ် ကဲသးသ့ဒၣ်ထဲလၢတၢ်အိၣ်ဖှိၣ်ဖးဒိၣ်လၢကိးဝဲဒၣ် Congress န့ၣ်လီၤ. 4 နံၣ်မးတဘျီလီၤ. အဃိန့ၣ်ဒီး ပမ့ၢ်ကွၢ်ကဒီးလၢ KNU တီခိၣ်ရိၣ်မဲခါအံၤသ့ၣ်တဖၣ်န့ၣ် အတၢ်အိၣ်ဆၢထၢၣ်န့ၣ် မ့ၢ်ဒၣ် federal ဒီး federal န့ၣ် အတၢၢ်ဝဲအသးတတူၢ်ဘၣ်. အဝဲန့ၣ်အဃိန့ၣ်ဒီး KNU တၢ်အိၣ်ဖှိၣ်မ့ၢ်ဘၣ်ဂၤလၢခံတဝီန့ၣ် ကဘၣ်ဝဲဒၣ်လၢ 2023, 24, 25, 26, 27, ဘၣ်သ့ၣ်န့ၣ် ကဘၣ်လၢ 27 မ့ၢ်ဧါ. 2027 အဃိန့ၣ် KNU န့ၣ် အတၢ် KNU န့ၣ် အဝဲဒၣ် တၢ်အိၣ်ဖှိၣ်ဖးဒိၣ်ကဘၣ်တဘျီ, 2027 န့ၣ် အကတၢၢ်ဝဲဒၣ် federal ဒီးကပၢလီၤဝဲဒၣ်ထံသဘျ့ကီၢ်သဘျ့အဂီၢ်န့ၣ် ကပၢလီၤ အကတၢၢ် အကပၢ အကတၢၢ်ဝဲဒၣ်တၢ်အိၣ်ဃုာ်အီၣ်ဃုာ်ဒီးပယီၤတၢ်ဆိကမိၣ်ဆိကမးဒီး ကလဲၤပၢလီၤဝဲဒၣ်လၢထံသဘျ့ကီၢ်သဘျ့အဂီၢ်န့ၣ် ယဆိကမိၣ်အကဲအသးတညီဘၣ်. အဃိန့ၣ် ဆူညါဒီး 20, ဆူညါဒီးပတဲလဲၣ်ခဲခဲန့ၣ် 25 မ့ၢ်ဧါ, 2025, 26, 27, 26, 27 ဘၣ်သ့ၣ်လၢ 28, 28 န့ၣ် ကမၤတၢ်ဃုထၢသ့, KNU ကမၤကဒီးတၢ်အိၣ်ဖှိၣ်တဘျီဒီး အကဆီတလဲဘၣ်. ဆူညါ 3 နံၣ်န့ၣ် အဝဲန့ၣ် လၢအကဆီတလဲဝဲဒၣ် အကတၢၢ်ဝဲဒၣ် federal ဒီး အကတၢၢ်လီၤ အကတၢၢ်ဝဲဒၣ်တၢ်အိၣ်ဃုာ်အီၣ်ဃုာ်ဒီး အကပၢလီၤထံသဘျ့န့ၣ် အကဲအသးတသ့ဘၣ် ဆူညါ 3 နံၣ်ဒီးန့ၣ် KNU တၢ်အိၣ်သးဝဲန့ၣ်. အဃိန့ၣ်ဒီး ပမ့ၢ်ကွၢ်ကဒါလၢပှၤတီခိၣ်ရိၣ်မဲဂၤလၢပဖုကွဲၤထူဝ့ၣ်တီခိၣ်ရိၣ်မဲန့ၣ် အိၣ်ဝဲကဝဲန့ၣ် အစှၤတၢ်န့ၣ်ကမၤ 8 နံၣ်လီၤ. မ့ၢ်ဧါ. အဃိန့ၣ်ဒီး မ့ၢ်မၤဝဲဒၣ် 2027 တၢ် မ့ၢ်မၤဒၣ်လၢတၢ်အိၣ်ဖှိၣ် 2027 န့ၣ် ဖုကွဲၤထူဝ့ၣ်န့ၣ် ကစဲးမၤကဒီးဝဲဒၣ်လၢတုၤလၢ 2031 လၢန့ၣ်မ့ၢ်နီၤ. အဃိန့ၣ်ဒီး 2031 မ့ၢ်ဝံၤလံဘျီန့ၣ် KNU န့ၣ် အကမၤကဒီးဝဲဒၣ် Congress တဘျီ မ့ၢ်တၢ်အိၣ်ဖှိၣ်ဖးဒိၣ်လီၤ. အဃိန့ၣ် တၢ်လၢတၢ်ဆီတလဲတကလုာ်တကလုာ်န့ၣ် အကဲသးသ့ဒၣ်ထဲလၢ တၢ်အိၣ်ဖှိၣ်ဖးဒိၣ်လီၤ. မ့မ့ၢ်လၢ KNU န့ၣ် မၤဝဲတနံၣ် တနံၣ်န့ၣ် တၢ်အိၣ်ဖှိၣ်ခံဘျီ တနံၣ်တၢ်ခံဘျီန့ၣ် တၢ်ကွၢ်ကဒါက့ၤတၢ်ဖံးတၢ်မၤန့ၣ်ခံဘျီန့ၣ် တၢ်သ့ၣ်တဖၣ်န့ၣ် အကဆီတလဲဒၣ်ယၤ အမၤတသ့ဘၣ်. အမၤတသ့ဘၣ် အိၣ်ဒၣ်ကမံးတံာ်တၢ်အိၣ်ဖှိၣ်လီၤ. အကမံးတံာ်အဂၤ 50 တၢ်အိၣ်ဖှိၣ်န့ၣ်လီၤ. အဃိန့ၣ် အကမၤတသ့ဘၣ်. မ့မ့ၢ်လၢ ကိးဝဲဒၣ်လၢ Congress လၢတၢ်အိၣ်ဖှိၣ်ဖးဒိၣ်, တၢ်အိၣ်ဖှိၣ်ဖးဒိၣ်လၢပှၤပၣ်ဃုာ်ဒီးပှၤလၢအါဂၤမ့ၢ် တၢ်အိၣ်ဖှိၣ်ဖးဒိၣ်န့ၣ် အဝဲအကဆီတလဲဝဲန့ၣ် ကဲသးသ့လၢတၢ်အိၣ်ဖှိၣ်ဖးဒိၣ်အဃိန့ၣ်ဒီး ခီဖျိလၢအဝဲပၢလၢတၢ်ကရၢကရိအဃိန့ၣ်ဒီး အဝဲအိၣ်မူလၢတၢ်ကရၢကရိန့ၣ် အဝဲကဲသးသ့ဒၣ်လၢတၢ်အိၣ်ဖှိၣ်ဖးဒိၣ်အဃိန့ၣ်ဒီး ဒီးပမ့ၢ်ကွၢ်လၢခိၣ်နၢ်လၢတီခိၣ်ရိၣ်မဲခဲန့ၣ် 3 နံၣ်ကဲသးတသ့ဘၣ်. ဆူညါဒီး 7 နံၣ်နာ်က့ ကဲထီၣ်သးတသ့ဘၣ်အဃိန့ၣ် 2031 န့ၣ် KNU တၢ်အိၣ်ဆၢထၢၣ်န့ၣ် ကအိၣ်ဒၣ်တၢ်လၢကီၢ်ပယီၤ federal ဒ်လီၤ. ခီမီကအိၣ်ဃုာ်အီၣ်ဃုာ်ဒီးကီၢ်ပယီၤဒ်လီၤ. အဃိန့ၣ် 2031 န့ၣ် ဆူညါဒီးန့ၣ် ကဘၣ်ဝဲဒၣ်လၢ 6 နံၣ်, 2031 န့ၣ် 6 နံၣ်, ဆူညါ 6 နံၣ်န့ၣ် အဝဲန့ၣ် ကီၢ်ပယီၤ federal KNU တၢ်န့ၣ်ကၠီသလဲန့ၣ်, ဒီးပမ့ၢ်ကွၢ်ကဒါလၢ KNU ပှၤတီခိၣ်ရိၣ်မဲ KNU ခဲကဲအံၤန့ၣ် ပှၤသးနံၣ်ဖီခိၣ်န့ၣ်ဒီး ဆူညါဒီး 6 နံၣ်ဒီးဒုး အကအိၣ်ဘှံးတဘျုးဂၤမး ပတဲလၢတမ့ၢ်သံဘၣ်န့ၣ် အသးပှၢ်လၢၤဘၣ်န့ၣ် အဒိယသိး ဖုကွဲးထူဝဲနာ်က့န့ၣ် အစှၤကတၢၢ်န့ၣ် ကမၤ 8 နံၣ်န့ၣ် ဆူညါ 6 နံၣ်ဒီးဒုးမၤဝဲကဲဒံး, မ့ၢ်ဧါ, 5 နံၣ်မးနီၤ, ဆူညါ 5 နံၣ်ဒီးဒုးမၤဝဲကကဲဒံး, ဒီးနာ်က့န့ၣ် ပှၤလၢအသးနံၣ်တဖးဃီဒီးဖုကွဲးထူဝဲဒၣ်ဒုး ဘၣ်သ့ၣ်သ့ၣ်လၢ အကကဲထီၣ်ဝဲဒၣ် KNU ကရၢခိၣ်အဂီၢ်န့ၣ် အလီၢ်လၤ တဂၤမးနီၤ, ခီမီပှၤသးနံၣ်တဖးဃီဒီး အဃိန့ၣ်ဒီး ပှၤလၢအကကဲထီၣ်ဝဲ KNU ကရၢခိၣ် ဆူညါ 6 နံၣ်ဒီး ပတဲဒိဒၣ်လီၤ မၤတဲဒိလၢပဖုကွဲးထူဝဲမ့ၢ်တအိၣ်ဘှံးဘၣ်မး, မ့ၢ်တအိၣ်ဘှံးဘၣ်ဒီး အဝဲကစဲးမၤကဒီးဆူညါ 4 နံၣ်န့ၣ် အဝဲန့ၣ် ကကတၢၢ်ဝဲဒၣ်လၢ 2031 တခွ့တခီၣ်န့ၣ်မးနီၤ, ပတဲအဒိဒၣ်လီၤမး 2031 အ 32 အဒုးတဲတဘၣ်ဘၣ်, နဒိးသးလၢအသုသ့ၣ်တၢ်ဃုတၢ်ဆၢတဲာ်ဖီခိၣ်လီၤမး, အဝဲန့ၣ် ပတဲမၤပပာ်လီၤဘၣ်ဖဲ 2031 န့ၣ်ဒီး ဒီးခဲခဲအံၤန့ၣ် ပမ့ၢ်ကွၢ်လၢ KNU အတီခိၣ်ရိၣ်မဲသးနံၣ်သ့ၣ်တဖၣ် အတက့ၢ်လၢ 70, ပလဲၤလဲၤလၢ 70 ပှၤလၢ 70 န့ၣ် အိၣ်ဒီဒူၣ်ညါ, 70 န့ၣ်အိၣ်တဘျုးဂၤညါ, အဃိန့ၣ် ပှၤလၢ 70 ပှၤလၢ 76 နံၣ် ဆူညါဒီး 6 နံၣ်ဒီးန့ၣ် ကဝဲဒၣ်လၢ 76 နံၣ်မး, အဃိန့ၣ် ပှၤလၢ 76 နံၣ် ဒုးတနီၤဒီးတၢ်အိၣ်ဆူၣ်အိၣ်ချ့ကဂ့ၤ, တနီၤဒီးတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အဃိန့ၣ်ဒီး ပယဲသိးလၢတၢ်ဒိၣ်မူမ့ၢ်ဂ့ၤ, ဘၣ်သ့ၣ်သ့ၣ်န့ၣ် ပှၤလၢကကဲထီၣ်ဝဲဒၣ် KNU ကရၢခိၣ်လၢခံတဂၤန့ၣ် ဘၣ်သ့ၣ်န့ၣ် ကကဲဝဲတၢ်ဒိၣ်မူ, အဝဲန့ၣ် တၢ်ဒိၣ်မူန့ၣ် ဖျါလၢအလီၢ်လၤအိၣ်, မ့ၢ်မ့ၢ်လၢအဝဲသးနံၣ်ဖီခိၣ်ဒီး 76 နံၣ်, 76 နံၣ်ဒီး ယဆိကမိၣ်တၢ်ဒိၣ်မူန့ၣ်ဒုး အသးနံၣ်ပှဲၤဒုးပှဲၤနံၣ်လဲၣ် တဲဘၣ်တၢ်ဒိၣ်မူဒုး မ့ၢ်လီၤဒီးပှၤကဟဲကဒါ 76 နံၣ် 2031 ဝံၤလီၢ်ခံန့ၣ် ပှၤလၢကကဲထီၣ်ဝဲဒၣ် KNU ကရၢခိၣ်န့ၣ် ပမ့ၢ်ကွၢ်န့ၣ် ကကဲအဝဲဒၣ် တီနံ, တီနံန့ၣ်လီၢ်လၤအိၣ် အဒိတီနံမ့ၢ်တဟးထီၣ်ဘၣ်မးနီၤ, တီနံ သီသံၣ်ဘှဲ တၢ်မုၢ်လၢ် ဖဲန့ၣ်မးနီၤ တၢ်မုၢ်လၢ် အိၣ်ဒံးမတၤလဲၣ် အိၣ်တဘျုးဂၤဒံးမး ဘၣ်ဃးလၢ KNU တကပၤန့ၣ် အိၣ်တဘျုးဂၤဒံး, ပှၤလၢအသးနံၣ်တဖးဃီလၢဝဲန့ၣ်မး, ပှၤလၢအသးနံၣ်တဖးဃီလၢခါဆူညါလၢကကဲထီၣ်ဝဲ KNU ကရၢခိၣ်န့ၣ် ပတဲလၢတီနံ သီသံၣ်ဘှဲ မး ပတဲလၢ ကိးလၢသရၣ်တီနံ ပဖါတံၢ်သီသံၣ်ဘှဲ ဒီး အဝဲ ဖါတံၢ်တၢ်မုၢ်လၢ် အအိၣ်ဒံးမတၤလီၤ လၢ မ့မ့ၢ်ယဲသိးလၢလီၤအဲၣ်မူဒုး အဝဲ ပတဲလၢအညါဘီၣ်တစဲးဒံးအဃိန့ၣ် ဘၣ်သ့ၣ်ပှၤတပာ်ဘၣ် ဒ်လၢ KNU န့ၣ် အမၤလၢ seniority ခီမီနသး နမၤတၢ်မ့ၢ်ယံာ် နသးမ့ၢ်ပှၢ်မးန့ၣ် ဖျါလၢပှၤအဲၣ်ဒိးပာ်တၢ်နၤလၢခိၣ်လၢနၢ်မးအဃိန့ၣ်ဒီး လီၤအဲၣ်မူဒုးကဘၣ်လၢခံတသီဒံး ပဆိကမိၣ်န့ၣ် လီၤအဲၣ်မူဒုးကဘၣ်ဝဲဒၣ်လၢ 2040 အခွ့တခီၣ်လၢမးနီၤ, 2040, 2040 ဝံၤလီၢ်ခံဒီး အဝဲမ့ၢ်စဲးမၤဒီး ကဲထီၣ် KNU ကရၢခိၣ်လီၢ်လၤအိၣ်မး, အဝဲလၢထိမးနီၤ အဝဲလၢထိန့ၣ် ကကဲထီၣ်ဝဲ KNU ကရၢခိၣ်န့ၣ် လီၢ်လၤအိၣ်လၢခါဆူညါမး အဝဲန့ၣ်ဘၣ်ဃးလၢ KNU တပၤ အိၣ်တဘျုးဂၤဒံးမးနီၤ, ပတဲလၢယတကိးထီၣ်မံၤကိးဂၤဒဲး အဝဲတသ့ၣ်ညါခဲလၢာ်အီၤမး, နပမ့ၢ်က့ၤကွၢ်လၢသုးတပၤန့ၣ် ဒ်လၢ KNU ဟီဒုန့ၣ် ညီနုၢ်န့ၣ် KNU ဟီန့ၣ် ညီနုၢ်ဟီဒုန့ၣ် သုး အဝဲဒၣ်သုး KNU ဟီဒုန့ၣ် ညီနုၢ်လၢသုး အဝဲပှၤတဘျီတခီၣ်န့ၣ် အဝဲသုးန့ၣ်မး သုးအကဲ သုးန့ၣ်ကဲထီၣ်ဘၣ်ကရၢခိၣ်အိၣ်က့မး, ဒီးပက့ၤကွၢ်ကဒီးဝဲဒၣ်လၢ KNU တပၤဒီးအိၣ်တဘျုးဂၤန့ၣ် အိၣ်တဘျုးဂၤဒီး ပက့ၤကွၢ်ကဒါလၢသုးတခီပၤဒီး ပက့ၤကွၢ်ကဒါလၢသုးတခီပၤဟီဒုန့ၣ် ပှၤလၢခါဆူညါဒီး 6 နံၣ်, ခါဆူညါ 6 နံၣ်လၢပှၤလၢကကဲထီၣ်ဝဲဒၣ် KNU ကရၢခိၣ် န့ၣ် ပကွၢ်လၢသုးတပၤန့ၣ် မ့ၢ်ဖုကၠီၤနံၤဒုအလီၢ်လၤတအိၣ်လၢၤဘၣ်. ဆူညါဒီး 6 နံၣ်ဒီးဒု ဖုကၠီၤနံၤဒုလၢအဂီၢ်ဒု ဆိကမိၣ်ကကဲကရၢခိၣ်ဝဲန့ၣ်ဖးကီညါ, ဒီးနဆူညါ 6 နံၣ်န့ၣ် ဖုကၠီၤနံၤန့ၣ် အလီၢ်လၤတဖျါဘၣ်. ဖုဘီ, ဖုဘီနဆူညါ 6 နံၣ်နာ်က့န့ၣ် ကကဲထီၣ်ဝဲဒၣ် KNU ကရၢခိၣ်နာ်က့န့ၣ် အတဖျါက့ဘၣ် ဘၣ်မနုၤဃိလဲၣ်န့ၣ် ဖုကၠီၤနံၤ ဖုဘီဟီဒုန့ၣ် အဒိဖုကၠီၤနံၤမ့ၢ်အိၣ်ဘှံးမ့ၢ်ဂ့ၤ မၤမ့ၢ်တပ့ၢ်လၢၤဘၣ်ဂ့ၤန့ၣ် အဒိ ဖုဘီန့ၣ် အမ့ၢ်ထီၣ်ကဒါဖုကၠီၤနံၤလီၢ်န့ၣ် အဝဲကဲထီၣ်သုးရိၣ်မဲခိၣ်ကျၢၢ်န့ၣ် အဝဲကဘၣ်စဲးမၤကဒီးဝဲဖဲန့ၣ် တဘျုးနံၣ်ဒံး မ့ၢ်ဧါ, တဘျုးနံၣ်အဃိန့ၣ်ဒီး မ့ၢ်ကွၢ်က့ၤလၢ KNLA တပၤန့ၣ် လၢအကကဲထီၣ်ဝဲ KNU ကရၢခိၣ်အဂီၢ်န့ၣ် အတဖျါဘၣ်. အဃိန့ၣ် ပှၤလၢကကဲဝဲဒၣ် KNU ကရၢခိၣ်န့ၣ် ကမ့ၢ်ဒၣ်ပှၤလၢအကဲဝဲ KNU သ့ၣ်တဖၣ်န့ၣ်လီၤ. ပတဲလၢ KNLA မး KNLA လၢအကကဲထီၣ်ဝဲ KNU ကရၢခိၣ်အဂီၢ်န့ၣ် အမ့ၢ်ဒၣ်တဖျါဘၣ်ကဲ. နပမ့ၢ်ကွၢ်လၢအပူၤကွံာ်ယဲသိးလၢဖုမူတူန့ၣ် အဝဲန့ၣ်ဟဲဝဲဒၣ်လၢ KNLA မး ဟဲလၢ KNLA ဒီးပှၤလၢကဲဝဲ KNU ကရၢခိၣ်လၢအတကဲဝဲဒၣ်လၢ KNLA ဘၣ်န့ၣ် အိၣ်တဘျုးဂၤညါ, ဒ်သိးလၢပခဲပဖုကွဲးထူဝ့န့ၣ် တဟဲလၢ KNLA ဘၣ်, ဒီးလၢပူၤကွံာ် အဝဲပဖုဘၣ်သ့ၣ်နာ်က့ တဟဲလၢ KNLA ဘၣ်မ့ၢ်နီၤ, အအိၣ်ဝဲန့ၣ်အိၣ်မ့ၢ်ယဲန့ၣ် ပူၤဂၤပူၤဂၤမ့ၢ်နီၤ, အါတက့ၢ်န့ၣ် ဟဲခီဖျိလၢ KNLA မ့ၢ်နီၤ. အဃိန့ၣ် လၢတၢ်တသိၣ်ညါအဂီၢ်ဒ်န့ၣ် ပှၤလၢအကဟဲပှၤလၢ ခီမီန့ၣ် အစှၤကတၢၢ်လီၤ ဖုကွဲၤထူဝ့န့ၣ် ကမၤ 8 နံၣ်န့ၣ် ဆိကမိၣ်အစှၤကတၢၢ်လီၤ. အဝဲန့ၣ် 8 နံၣ်ဆိန့ၣ် လၢ 2031, 2031 ဝံၤလီၢ်ခံန့ၣ် ပှၤလၢကကဲထီၣ်ဝဲဒၣ် KNU ကရၢခိၣ်န့ၣ် အဝဲန့ၣ် ယဆိကမိၣ်န့ၣ် အကမ့ၢ်ဒၣ် KNU အကျါတဂၤဂၤလီၤ. လၢ KNLA တပၤတဖျါဘၣ်. နာ်က့အီၤဒ်န့ၣ် အလီၢ်လၤအိၣ်တခါလၢဖုဘီ, ဖုဘီခီဒ်န့ၣ် အဝဲမ့ၢ်တမၤဝဲဒၣ် KNU ရိမ့ၤခိၣ်ကျၢၢ်ဘၣ်တဃိဒီး မ့ၢ်တကဲဝဲဒၣ် KNLA သုးရိမ့ၤခိၣ်ကျၢၢ်ဘၣ်ဒီး အဝဲမ့ၢ်နုာ်လီၤဝဲဒၣ်လၢ KNU အကျါန့ၣ်ဒီး တၢ်မ့ၢ်ဃုထၢထီၣ်မး အဝဲကကဲထီၣ်ဘၣ်လီၤ. ဒီးတၢ်မ့ၢ်ဃုထၢထီၣ်အဂီၢ်န့ၣ် စှၤကတၢၢ်န့ၣ် အဝဲကဘၣ်ကဲဆိဝဲ ဆိကမိၣ်န့ၣ် ကကဲဆိဝဲ က KNU ကိးဝဲဒၣ် KNU အကမံးတံာ် အဝဲဒၣ်အကမံးတံာ် 55 ဂၤကျါန့ၣ် အဝဲကဘၣ်ပာ်လၢပှၤကျါ တဘျီဃီလၢ ပှၤကဃုထၢထီၣ်လၢနဲၣ်ရွဲၣ်မ့ၢ်ဂ့ၤ နဲၣ်ရွဲၣ်သဃဲၤမ့ၢ်ဂ့ၤ နဲၣ်ရွဲၣ်ခိၣ်ကျၢၢ်မ့ၢ်ဂ့ၤန့ၣ် ယဆိကမိၣ်န့ၣ် အဖးကီယၤမး တၢ်မ့ၢ်တၢ်လၢညီ အဃိန့ၣ် တမံၤတမံၤဂ့ၤဒုး ဖုဘီဒုး ယဆိကမိၣ်န့ၣ် အလီၢ်လၤတဖျါဘၣ်. အဝဲန့ၣ်တခါ ဒီးအဂၤတမံၤဟီဒုးနီၤန့ၣ် ဖုကၠီၤနံၤန့ၣ် အလီၢ်လၤတဖျါဘၣ်. နာ်က့အီၤဒုး တၢ်တပာ်ဒီးအတဖျါဘၣ် နာ်က့ အကဲထီၣ်သးတသ့ အမ့ၢ်အကဲထီၣ်သးသ့မး. ဒီးပှၤလၢ ဖုဘီမ့ၢ်ဂ့ၤ ဖုကၠီၤနံၤလၢဖီလာ်န့ၣ် အိၣ်န့ၣ် သုးခိၣ် တၢ်မျၢ်သီ, တၢ်မျၢ်သီမ့ၢ်ဂ့ၤ ယသးလၢ ကိးဝဲဒၣ်လၢ အိၣ်ဒံးတဂၤဒီး မိၢ်ဒိၣ်ဧါ အိၣ်တဂၤဒံးမး. အဃိန့ၣ် မိၢ်ဒိၣ်နာ်က့အသး ဒုးညါအိၣ်ထီၣ်ဖးဒိၣ်လံက့ၤ. အနာ်က့န့ၣ် KNLA ကျါပှၤလၢကကဲထီၣ်ဝဲ KNLA န့ၣ် အကျါပှၤလၢကကဲထီၣ်ဝဲဒၣ် KNU ကရၢခိၣ်န့ၣ် အလီၢ်လၤဖျါလၢ ဒ်သိးတၢ်မျၢ်ဘီန့ၣ် လီၢ်လၤဖျါခါဆူညါ ခါဆူညါပှၤန့ၣ် မ့ၢ်အိၣ်ဒၣ်အ position ဝဲန့ၣ် မ့ၢ်အိၣ်ဒၣ်လီၢ်ကျဲဝဲန့ၣ်ဒီး မ့ၢ်အိၣ်ဝဲကယီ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 ဒီး control ဝဲလီၤလီၤလီၤဒီး ပှၤန့ၣ်ခါဆူညါကဲထီၣ် KNU ကရၢခိၣ်သ့ ငလၢအညါဘီၣ် အညါဘီၣ်လီၤဒီးခဲခဲန့ၣ် အဝဲဟံးဝဲဒၣ်အလီၢ်လၤဝဲနီၤဒ်န့ၣ် ပမ့ၢ်တဲတၢ်ကတိၤလၢန့ၣ် အဝဲနုာ်လီၤဝဲဒၣ်လၢ KNU ကမံးတံာ်ကျါ KNU လီၢ်ခၢၣ်သးကမံးတံာ်အကျါမးနီၤ KNU လီၢ်ခၢၣ်သးကမံးတံာ်အကျါအဃိန့ၣ်လီၤ. ပှၤန့ၣ်လၢခါဆူညါအဂီၢ် လၢအကကဲထီၣ်ဝဲဒၣ် အကကဲထီၣ်ဝဲဒၣ်ပတဲလဲၣ် သ့မး ပှၤန့ၣ်ကဲထီၣ် KNU အဝဲ အကရၢ KNU အကရၢခိၣ် ပှၤပၢၤလီၢ်ဆ့ၣ်နီၤသ့မး အဝဲန့ၣ် အဝဲန့ၣ်တခါ ဒီးက့ၤကဒါကဒီးလၢမုၢ်ကီၢ် တၢ်တခါန့ၣ်ဒီး အဝဲန့ၣ်ဒီး KNU န့ၣ် အဝဲန့ၣ် ပှၤကညီလၢနမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် တၢ်တထံၣ်န့ၣ် နကဘၣ်နုာ်လီၤလၢ KNU ကျါ နကဘၣ်ဆီတလဲဒီး KNU န့ၣ် ကဘၣ်ဆီတလဲဝဲဒၣ် ခီမီန့ၣ် federal န့ၣ် ကဘၣ်တၢၢ်ဃုာ်ဝဲဒၣ်ဘျီဒီး ကဘၣ်ပာ်လီၤဝဲဒၣ်လၢထံသဘျ့ကီၢ်သဘျ့ ခီမီ independence မးနီၤ. အဝဲဒ်န့ၣ် တခါ ခံခါတခါဒ်န့ၣ် နကဘၣ်ဒုးအိၣ်ထီၣ်ဝဲတၢ်ကရၢကရိတခါလၢ အကဘၣ် ပတဲလဲၣ် အကဘၣ် opposition နီၤ ပမ့ၢ်တဲလၢကလီၤဘၣ်ကျိာ် opposition လၢ ပတဲလၢ အဝဲအထီဒါလိာ်သးဒီး KNU န့ၣ် ကဘၣ်ဒုးအိၣ်တၢ်ကရၢကရိဝဲန့ၣ် ဒီးနတၢ်ကရၢကရိဝဲန့ၣ် နဒုးအိၣ်ထီၣ်နီၤ နဂံၢ်နဘါမ့ၢ်တဆူၣ်ဘၣ်ဒီး နမၤဝဲဒၣ် KNU န့ၣ် တန့ၢ်ဘၣ်. အဝဲန့ၣ်လီၤတံၢ်လီၤ. အဝဲန့ၣ်မးလၢ ပမ့ၢ်ကွၢ်လၢ opposition ပှၤလၢအထီဒါ ပှၤလၢအထီဒါသ့ၣ်တဖၣ်န့ၣ် အါတက့ၢ်လၢအဂံၢ်ဘါန့ၣ်ကၢ်ဒီး အတမၤနၢၤနါစိၤတၢ်ဘၣ်. အဝဲန့ၣ် နထီဒါန့ၣ်တညီဘၣ်. အဃိန့ၣ်ဒီး ပှၤကညီန့ၣ် အကလဲၤတုၤလၢထံသဘျ့ကီၢ်သဘျ့အဂီၢ်န့ၣ် ယဆိကမိၣ်န့ၣ် ဖးကီညါမး တၢ်အိၣ်သးန့ၣ် ဖးကီညါ တမ့ၢ်တၢ်လၢအညီဘၣ်. ပတတဲလၢဒုးပယီၤဒံးဘၣ် ခဲန့ၣ် ပှၤကညီဖိကျါတၢ်ဂ့ၢ်ကီဝဲ ဖးကီညါ ခီဖျိလၢပှၤလဲၤသူၣ်လီၤဃာ်ဝဲဒၣ် တၢ်အိၣ်ဃုာ်အီၣ်ဃုာ် ဒီးကီၢ်ပယီၤ ခီမီကီးလၢ federal Burma ဝဲန့ၣ်ဒီး အကဲထီၣ်က့ၤဝဲတၢ်ဂ့ၢ်ကီလၢပှၤကညီဖိအဂီၢ်သ့ၣ်တဖၣ် ဒီးပှၤလၢဟဲခံတစိၤတစိၤန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲတၢ်ဂ့ၢ်ကီဝဲမး. တၢ်လၢတၢ်ဆိကမိၣ်ဆိကမး ထံရူၢ်ကီၢ်သဲး တၢ်ဆိကမိၣ်နၤန့ၣ် တုၤလၢပှၤပၢလီၤဃာ်လၢပှၤခိၣ်နူာ်ကိးဘျီန့ၣ် နထုးထီၣ်ဘၣ်ကီဒိၣ်မး ဒီးနမၤနၤတညီဘၣ်. ဒီးနမ့ၢ်မၤတပှၢ်တၢၢ်လီၤ ကဲထီၣ်တၢ်မၤသံမၤဝီ တၢ်ဒုးလိာ်သးယၤလိာ်သး အဝဲန့ၣ်ကဲဝဲတၢ်ဂ့ၢ်ကီဖးဒိၣ်မး. အဃိန့ၣ် ပှၤကညီ အတၢ်အိၣ်သးဒုးဖးဃုာ်ညါမး. နာ်က့ခီန့ၣ် ပဘၣ်က့ၤကွၢ်က့ၤလၢ ဆူညါတခါဒီး အဃိန့ၣ်ဒီး ပမ့ၢ်ကွၢ်ဂ့ၤန့ၣ် ပှၤကညီဖိန့ၣ် အိၣ်ဝဲဒၣ်လွံၢ်ဒူၣ်, လွံၢ်ဒူၣ်န့ၣ် လွံၢ်ဒူၣ်အကျါအံၤန့ၣ် အဝဲကစံၣ်ဝ့ၤဝီၤယါထီဘိလီၤ. မ့ၢ်လဲၣ် တၢ ခံ သၢ လွံၢ် တၢ ခံ သၢ လွံၢ် နာ်က့အီၤန့ၣ် တၢ်လၢပဘၣ်သ့ၣ်ညါတခါလၢ ပယီၤထံရူၢ်ကီၢ်သဲးန့ၣ် ပယီၤထံရူၢ်ကီၢ်သဲးန့ၣ် အခဲခဲန့ၣ် ခီဖျိတၢ်ဒုးတၢ်ယၤန့ၣ် လီၤတဲာ်ဝဲဒၣ်လၢ military industrial complex ကဝဲလၢတၢ်ဒုး တၢ်မၤအီၣ်တၢ်ဒုးတၢ်ယၤမုၢ်ကျိၤဝဲၤကွာ်, တၢ်မၤအီၣ်တၢ်ဒုးတၢ်ယၤမုၢ်ကျိၤဝဲၤကွာ်, ကိးဒၣ် military အဝဲ industry complex တၢ်မၤအီၣ်တၢ်ဒုးတၢ်ယၤမုၢ်ကျိၤဝဲၤကွာ် တၢ်ဆါတၢ်စုကဝဲၤ တၢ်ပှ့ၤတၢ်စုကဝဲၤ, အခဲခဲန့ၣ် ကီၢ်ပယီၤတၢ်အိၣ်သးန့ၣ် လီၤတဲာ်ဝဲလၢတၢ်ကိးပူၤတခါအံၤမး, လီၤတဲာ်ဝဲလၢတၢ်တဖျၢၣ်အံၤ အဝဲဒၣ် အဝဲလီၤတဲာ်တၢ်တခါအံၤပှၤဃိန့ၣ် နာ်က့အီၤန့ၣ် တုၤလၢပယီၤမၤဝဲတၢ်ဃုထၢအဒိ 2026 န့ၣ် ပ ယီၤမၤဝဲတၢ်ဃုထၢမ့ၢ်ဝံၤ ဝံၤလီၤဒုးဒီး ကသူၣ်ထီၣ်ဝဲဒၣ်အပဒိၣ်ပပှၢ်တက့ၢ်. ဒ်လဲၣ် ကိးညါန့ၢ်ဝဲခဲအံၤလၢကိးဝဲဒၣ်လၢ council လၢ ကီၢ်ကးဒံးမး ကီၢ်ကးကရူၢ်ဒံးမးနီၤ ကိးန့ၢ်အဝဲဖါတံၢ်မလၤအဃိန့ၣ်ဒီး တုၤလၢပယီၤမၤဝဲတၢ်ဃုထၢမ့ၢ်ဝံၤဒီး အဝဲသူၣ်ထီၣ်က့ၤဝဲပဒိၣ်မ့ၢ်န့ၢ် ပဒိၣ်လၢပတဲလဲၣ် ဟဲစ့ၢ်ကီးလၢကမျၢၢ်မး ကမျၢၢ်တၢ်ဃုထၢ အတမ့ၢ်လၢကီၢ်ကးယဲဘၣ်မး တမ့ၢ်လၢကီၢ်ကးကရူၢ်တၢ်ပှဲၤ ခဲမ့ၢ်အီၤလဲၤဖှဲးန့ၣ် ကိးလၢကီၢ်ကးကရူၢ်မးနီၤ ခီမီန့ၣ် ပှၤဖီၣ်ဂၢၢ်ဖီၣ်ကျၢၤ ထံကီၢ်ကီၢ်ကးကရူၢ်ဝဲန့ၣ်ဒီး အဝဲဒၣ်ကဆီတလဲကသးလၢပဒိၣ်ဝံၤဘျီန့ၣ် တုၤလၢအဝဲတၢ်ဃုထၢမ့ၢ်ဝံၤဒီး အိးထီၣ်က့ၤဝဲအဘျီၣ်ဒိၣ်မ့ၢ်န့ၢ်လံဘျီန့ၣ် military industry complex ဝဲန့ၣ် ကလီၤစှၤ လီၤမၢ်တလီၤမၢ်ဘၣ် ကီၢ်ပယီၤန့ၣ် ဘၣ်ဃးလၢတၢ်ဒုးတၢ်ယၤတၢ်အ့ၣ်လိာ်ဝါလီၤနကိထီဘိလီၤ. နာ်က့န့ၣ် အဝဲတၢ်ဂ့ၢ်န့ၣ် ကက့ၤအါကဒါက့ၤလၢ peace industry complex အဝဲန့ၣ် ဘၣ်ဃးလၢပှၤမၤအီၣ်ဝဲဒၣ်တၢ်မုာ်တၢ်ခုၣ် အမုၢ်ကျိၤဝဲၤကွဲၤကွာ်သ့ၣ်တဖၣ်န့ၣ် ကနုာ်လီၤကဒါဝဲဖဲ ခဲက့ၤနုာ်လီၤဝဲဒၣ် အဝဲန့ၣ် ကအါထီၣ်ကဒါဝဲဒၣ်လၢ peace industry complex လီၤဝဲ အဝဲန့ၣ်ကနုာ်လီၤကဒါက့ၤ အဝဲန့ၣ် ပယီၤကီၢ်တၢ်ဂ့ၢ်န့ၣ် လဲၤဝဲတၢ်ခံခါအံၤပိာ်မးလီၤ. စံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤ ဖီခိၣ်ဖီလာ် အဝဲဒၣ် အဝဲတၢ်ခံခါအံၤန့ၣ် အကလဲၤဝဲ အဝဲကလဲၤဝဲလီၤ. အဃိန့ၣ်ဒီး 2026 ဝံၤလီၢ်ခံန့ၣ် ပကနၢ်ဟူဘၣ် အါကဒါက့ၤ အါကဒါက့ၤလၢပကိးလၢ peace industry complex မးနီၤ အဝဲဒၣ် အဝဲန့ၣ် မ့ၢ်ဒၣ်တၢ်တခါလၢအဝဲဒၣ်ပကသ့ၣ်ညါ ပကနၢ်ဟူအါထီၣ်ကဒါက့ၤ ဒီးဘၣ်ဃးလၢ military industry complex န့ၣ် ကလီၤစှၤ ဘၣ်ဃးလၢတၢ်ဒုးတၢ်ယၤတၢ်မၤသံမၤဝီန့ၣ် အဝဲကလီၤစှၤ အကလီၤစှၤ ဘၣ်ဆၣ်သနာ်က့န့ၣ် ပှၤကတဲအါကဒါက့ၤလၢ တၢ်မုာ်တၢ်ခုၣ်မၤတကီအီၣ်တကီ diversity မတၤဒုမတၤဒု အဃိန့ၣ် ပထံၣ်လၢတၢ်ကစီၣ်ပူၤလၢ Facebook န့ၣ်လီၤမးလီၤ. ဒ်သိးလၢ KNU ကျါနာ်က့ သူဝဲတၢ်ကတိၤ တိုင်းရင်းသား တိုင်းရင်းသား မြန်မာတိုင်းရင်းသား အခီမီကိးလၢကလုာ်ဒူၣ်ကလုာ်ဒူၣ် တၢ်သ့ၣ်တဖၣ်န့ၣ် အဝဲန့ၣ် တၢ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢ peace industry complex အကိးပူၤမး. အဃိန့ၣ် ပထံၣ်ဝဲဒၣ်လၢခဲခဲန့ၣ် military industry complex တၢ်ဒုးတၢ်ယၤတၢ်မၤသံမၤဝီမ့ၢ်အါဘၣ်ဆၣ်သနာ်က့န့ၣ် အဝဲဒၣ်ဘၣ်ဃးလၢ peace industry complex န့ၣ် အတသံဘၣ်မူလီၤ. အဝဲလဲၤကယီကယီလဲၤက့ၤလၢတၢ်ဖီလာ် ခီမီအိၣ်လၢဖီခိၣ်ဘျီဖီလာ်ဘျီဘျီမး တၢ်န့ၣ်လဲၤယါန့ၣ် အဃိန့ၣ် အနီၢ်ကီၢ်န့ၣ် ပှၤကညီဖိန့ၣ် မ့ၢ်အဲၣ်ဒိးကစၢ်ထံရူၢ်ကီၢ်သဲးဒၣ်ဝဲန့ၣ် အကြၢးသူယါမနုၤလဲၣ် ကီၢ်သူလ့ၤ တိုင်းရင်းသား ကဘၣ်သူတၢ်ကတိၤယါန့ၣ် ကီၢ်သူလ့ၤကလုာ်ဒူၣ်ယါန့ၣ် ကီၢ်သူလ့ၤထံဖိကီၢ်ဖိ ကဘၣ်သူတၢ်ကတိၤယါန့ၣ် အဝဲန့ၣ်မးနီၤ အဝဲန့ၣ်တမ့ၢ်မၤပယီၤထံရူၢ်ကီၢ်သဲးဘၣ် ခဲခဲန့ၣ် အိၣ်ဒၣ်ပှၤမၤဝဲပယီၤထံရူၢ်ကီၢ်သဲးခဲလၢာ်လီၤ. အဃိန့ၣ် ကပျးကဒါသုဆူညါတခါဒီးလၢဘၣ်ဃးလၢတၢ်ဂ့ၢ်တခါအံၤ အဃိန့ၣ် ကီၤလၤဝါတၢ်ကတိၤလၢယအဲၣ်ဒိးပျးသုန့ၣ် political industry complex ပယီၤန့ၣ် မၤအီၣ်ဝဲထံရူၢ်ကီၢ်သဲး အမုၢ်ကျိၤဝဲၤကွာ် ဒီးအဝဲပှၤကညီဖိသ့ၣ်တဖၣ်န့ၣ် လီၤတဲာ်လီၤထွံလီၤယွၤလီၤဘျၢဝဲဒၣ်လၢ ပယီၤထံရူၢ်ကီၢ်သဲး အဝဲအမုၢ်ကျိၤဝဲၤကွာ်ကိးပူၤ. အဃိန့ၣ် တၢ်လွံၢ်တခါအံၤန့ၣ် လီၤဆီဒၣ်တၢ်လၢပှၤကညီတၢ်အိၣ်သးအံၤန့ၣ် ပှၤကညီဖိန့ၣ် လီၤတဲာ်ဝဲဒၣ်လၢပယီၤထံရူၢ်ကီၢ်သဲး တၢ်လၢ political industry complex န့ၣ် တၢ်မၤအီၣ်ဝဲထံရူၢ်ကီၢ်သဲးမုၢ်ကျိၤဝဲၤကွာ် ကီၢ်ကိးဘ့ၣ်ဒဲးန့ၣ်မၤဝဲလီၤ. အဃိန့ၣ် ဒီးသးလၢနအိၣ်ထံကီၢ်ဖီခိၣ်မး အမဲရကၤနာ်က့န့ၣ်မၤ political industry complex လီၤ. မၤအီၣ်မုၢ်ကျိၤဝဲၤကွာ်လီၤ. ကီၢ်ခိၣ်မ့ၢ်ထီၣ်တဂၤမၤဝဲတမံၤ ကီၢ်ခိၣ်မ့ၢ်ထီၣ်တဂၤမၤတမံၤ အဃိန့ၣ် ဒီးသးလၢတၢ်ပၢတၢ်ပြးတၢ်ဖံးတၢ်မၤ အဃိန့ၣ် အဝဲပှၤကညီန့ၣ် လီၤတဲာ်ဝဲဒၣ်လၢ ပကိးဘၣ်လၢ Burma Myanmar လီၤတဲာ်ဝဲဒၣ်လၢ Myanmar political industry complex အကိးပူၤ ဒီဒူၣ်လီၤ. အမျးကယၤ 90 န့ၣ် လီၤတဲာ်လၢပယီၤထံရူၢ်ကီၢ်သဲးကိးပူၤလီၤ ပှၤကညီန့ၣ် မၤန့ၢ်ဝဲဒၣ်ပယီၤထံရူၢ်ကီၢ်သဲးလီၤ. မ့ၢ်တမၤသကိးတၢ်ဒီးပယီၤဘၣ်ဆၣ်သနာ်က့န့ၣ် အမၤန့ၢ်ပယီၤထံရူၢ်ကီၢ်သဲးမး. အဃိန့ၣ် ပဘၣ်နၢ်ပၢၢ်အသးလၢ DKBA PC BGF သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အတမၤပယီၤထံရူၢ်ကီၢ်သဲးဘၣ်. နာ်က့န့ၣ် အဘၣ်မၤသကိးဝဲဒီးပယီၤဒ်သိး အမူကသ့အဂီၢ် တၢ်မၤသကိး ဒီးတၢ်မၤန့ၢ်တၢ်လၢပှၤအဂီၢ်န့ၣ် အလီၤဆီ တၢ်လၢနမၤသကိးန့ၣ် ခီပညီလၢနအီၣ်ဘၣ်အဃိနမၤသကိး မ့ၢ်ဧါ, နမၤသကိးဒၣ် ခီပညီန့ၣ် နလဲၤပှ့ၤသကိးကျီၢ်ဧါ နဆါသကိးကျီၢ်ဧါ, ခီပညီန့ၣ် နမ့ၢ်အီၣ်ဘၣ်န့ၣ် နမၤသကိး မ့ၢ်ဧါ, နမ့ၢ်တအီၣ်ဘၣ် နတကမၤသကိးမး နလဲၤမၤသကိး, နမၤသကိးဝဲန့ၣ် ဘၣ်မၤသကိးဝဲ ဒ်သိး DKBA PC ဘၣ်မၤသကိးဝဲ, မ့ၢ်တမၤသကိးဘၣ် အမူတသ့ဘၣ် မၤသကိးတအီၣ်ဘၣ်ဝဲန့ၣ် မၤသကိး, နာ်က့လၢမၤန့ၢ်ပှၤတၢ်ဃီန့ၣ် လဲၤတမံၤ political industry complex န့ၣ် ဒ်သိးလၢပှၤမၤန့ၢ်ပယီၤထံရူၢ်ကီၢ်သဲးန့ၣ်, အဝဲန့ၣ်ပှၤမၤန့ၢ်ပယီၤထံရူၢ်ကီၢ်သဲးန့ၣ် အဝဲန့ၣ် တမ့ၢ်လၢ ပတဲလၢအီၣ်ဘၣ်န့ၣ် အီၣ်ဘၣ်န့ၣ် ကိညါန့ၣ် တၢ်လၢနမ့ၢ်မၤန့ၢ်ပှၤတၢ်လီၤလဲၤသး လဲၤကဲန့ၢ်ပှၤပျဲၢ်မး, အဝဲန့ၣ် လဲၤကဲန့ၢ်ပှၤပျဲၢ်ဒ်သိးလၢ နအီၣ်ဘၣ်က့ၤ နကဲန့ၢ်ပှၤပျဲၢ်န့ၣ်မ့ၢ်ဧါ, ဒ်သိးလၢပှၤတၢ်မၤလီၢ်တဖျၢၣ်န့ၣ် လဲၤနုာ်လီၤမၤန့ၢ်ပှၤတၢ်မၤ, မၤဝဲတၢ်မၤလဲၤလိၤလီၤဘျီဒီး နမၤတၢ်မၤဒ်ပှၤဟ့ၣ်အီၣ်ဝဲနၤကျိၣ်စ့ယ့မ့ၢ်ဧါ, ပှၤဟ့ၣ်ဝဲနလါလဲတဘ့ၣ်အကြၢးဘၣ်ဒၣ်ဝဲန့ၣ်က့န့ၣ် နမၤန့ၢ်ပှၤတၢ်မၤ, ကဲဒိၣ်လၢကဲမနုၤလဲၣ် ကဲဒိၣ်လၢပှၤဝဲန့ၣ်လီၤ, နလဲၤကဲန့ၢ်ပှၤပျဲၢ်န့ၣ် နကဲဒိၣ်တသ့ဘၣ်တခါညါအံၤ, မ့ၢ်ဧါ, နမၤန့ၢ်ပယီၤထံရူၢ်ကီၢ်သဲးန့ၣ် နထူၣ်ဖျဲးထီၣ်တသ့ဘၣ်, နမၤန့ၢ်ထံရူၢ်ကီၢ်သဲးန့ၣ် နသဘျ့ထီၣ်တသ့ဘၣ်တခါညါအံၤ, နမၤနာ်က့လီၤလၢနဖိကၠိလံၤကၠိနာ်က့န့ၣ် တၢ်လၢနမၤန့ၢ်ပယီၤထံရူၢ်ကီၢ်သဲးန့ၣ် နသဘျ့ထီၣ်တသ့ဘၣ်, နာ်က့နအီၣ်ဘၣ်မ့ၢ်နအီၣ်ဘၣ် တဒိၣ်တဆံး, အဝဲန့ၣ်လီၤတဲာ်ဝဲလၢတၢ်တခါန့ၣ်မး ပှၤကညီဖိန့ၣ်, အဝဲဖးအါညါမး လီၤတဲာ်ဖးအါညါ, ဒီးအဝဲန့ၣ် လၢတၢ်မၤသကိးအီၤန့ၣ်တမံၤအံၤ တၢ်မၤသကိးအီၤန့ၣ် ခီမီန့ၣ် အဝဲပယီၤန့ၣ်အိးထီၣ်ဒီး company တဖျၢၣ်လီၤ နလဲၤ ယ့လီၤတပီၢ်ပယီၤန့ၣ် ယ့လီၤဝဲန့ၣ် လွံၢ်ပီၢ်ယဲၢ်ပီၢ် ခီမီလဲၤမၤသကိး နာ်က့နမ့ၢ်တအီၣ်အလီၤနထွဲးဒၣ်လီၤ. နမၤသကိးန့ၣ် နဆူသ့နမၠးသ့မးဝဲန့ၣ် ကီၤလၤဝါကိးဝဲဒၣ် risk taker ဒၣ်န့ၣ် risk taker မး ကီၤလၤဝါကိးဝဲဒၣ်လၢ အခီမီန့ၣ် ဘူၣ်န့ၣ်နမၤ နမ့ၢ်တဘူၣ်အတမၤဘၣ် ဝဲန့ၣ်တၢ်မၤသကိးဝဲ မ့မ့ၢ်လၢနလဲၤမၤန့ၢ်ပှၤတၢ်မၤအီၤဒ်သိး ကဲပှၤပျဲၢ် န့ၣ်ဒ်န့ၣ် အဝဲန့ၣ် တမ့ၢ်လၢ risk taker ကီၤလၤဝါဒၣ် အမၤလၢပှၤဖီလာ်အံၤစ့စ့ ကမ့ၢ်တဲက့ၣ်ဒီးက့ၣ် မၤက့ၣ် မ့ၢ်တဲလိၤဒီးမၤလိၤ နၤဒီးပှၤဟ့ၣ်နၤ အဘူးလဲၤလၢကြၢးဘၣ်ဒၣ်ဝဲဒၣ်မး အဝဲန့ၣ် ကွၢ်မၤန့ၢ်ပယီၤထံရူၢ်ကီၢ်သဲး ဒ်သိးလၢ federal Burma န့ၣ် အဝဲန့ၣ် မ့ၢ်တၢ်မၤန့ၢ်ပယီၤထံရူၢ်ကီၢ်သဲး democracy Burma မ့ၢ်တၢ်မၤန့ၢ်ပယီၤထံရူၢ်ကီၢ်သဲး အဝဲန့ၣ် အဃိန့ၣ်ဒီးအဂၤတမံၤအီၤဒ်န့ၣ် လီၤတဲာ်ဝဲဒၣ်ဒ်သိးလၢ အဝဲယတဲန့ၣ် ယတဲလၢတၢ်မ့ၢ်တၢ်တီ တမ့ၢ်လၢယအဲၣ်ဒိးတဲဆါဝဲနီတဂၤဘၣ်မး အဝဲန့ၣ်လီၤတဲာ်ဒီးလၢ အဝဲ military industry complex, military industry complex န့ၣ် တၢ်လၢပှၤဟီၣ်ခိၣ်ဖိန့ၣ်နမၤ တၢ်လၢ military industry complex န့ၣ် ပှၤဟီၣ်ခိၣ်ဖိန့ၣ် အတၢ်အိၣ်သးအိၣ်ယါနၤ ပှၤဟီၣ်ခိၣ်ဖိန့ၣ် နမ့ၢ်ထံၣ်ပှၤဟီၣ်န့ၣ် အဲၣ်ဒိးဟီၣ်ယဲ နမ့ၢ်ထံၣ်ပှၤနံၤန့ၣ် နဘၣ်သးနံၤ နမ့ၢ်ထံၣ်ပှၤကညီလၢသူၣ်ဂဲၤဖးခူအ့ကၠိန့ၣ် ပှၢ်နၤနာ်က့ နအဲၣ်ဒိးသူၣ်ဂဲၤဖးခူသ့န့ၣ် အဃိန့ၣ် ပှၤသူဝဲဒၣ် military industry complex န့ၣ် ပှၤသူဝဲဒၣ်ပှၤဟီၣ်ခိၣ်ဖိ emotion ကီၤလၤဝါကိးဝဲဒၣ် emotion လၢ အသူၣ်အသးတၢ်သ့ၣ်တဖၣ်န့ၣ် အိၣ်လၢအသးဝဲန့ၣ် အဝဲသူဝဲဒၣ် တၢ်လၢပှၤဟီၣ်ခိၣ်ဖိအံၤ တၢ်ဘၣ်ကူဘၣ်ဂာ်တခါအံၤန့ၣ် အါမး မးနီၤ ခီမီနမ့ၢ်ထံၣ်ပှၤဟီၣ်ဒီးနဘၣ်သးဟီၣ် နမ့ၢ်ထံၣ်ပှၤနံၤနဘၣ်သးနံၤ နမ့ၢ်ထံၣ်ပှၤသူၣ်ဂ့ၤန့ၢ်သးဂ့ၤန့ၣ် ကီမ့ၢ်သူၣ်ဂ့ၤဖးခူနၤနာ်က့ ပှၢ်နဟဲကိၢ်လိာ်ဒၣ်ယဲဒီး ကီၤလၤဝါကိးလၢ contagious န့ၣ် တၢ်ဘၣ်ကူဘၣ်ဂာ်လၢအတဘူးလိာ်သးဘၣ်နာ်က့ အဘၣ်ကူဘၣ်ဂာ် လၢနထံၣ်ဖဲဂီၤဟဲနုာ်လိာ်သးအဃိန့ၣ် တၢ်ဘၣ်ကူဘၣ်ဂာ်အဃိန့ၣ် လီၤဆီဒၣ်တၢ်လၢပှၤမၤအီၣ် military industry complex တၢ်ဒုးတၢ်ယၤတၢ်ဆါတၢ်စုကဝဲၤသ့ၣ်တဖၣ်န့ၣ် အသူဝဲဒၣ် တၢ်ဝဲန့ၣ် တၢ်ဝဲန့ၣ် အဝဲန့ၣ် ပှၤကညီတဂၤန့ၣ် လဲၤထိအီၤတထံၣ်တကိၢ်လိာ်ထီၣ်ဘၣ် ခံထံၣ်သၢထံၣ်လီၤ အဝဲကိၢ်လိာ်ထီၣ်လီၤ. အဃိန့ၣ် ပှၤလၢမၤအီၣ်မုၢ်ကျိၤဝဲၤကွာ် ဘၣ်ဃးလၢတၢ်ဆါဝဲတၢ်စုကဝဲၤ တၢ်ပှ့ၤတၢ်ဆါတၢ်စုကဝဲၤ တၢ်မၤသံမၤဝီအသးန့ၣ် အသူဝဲဒၣ် strategy တခါန့ၣ်မးနီၤ. အဃိန့ၣ် ဝဲပှၤကညီဖိဒုးလီၤတဲာ်ဒီဒူၣ်ယဲ လီၤတဲာ်အိၣ်ဒီဒူၣ်ယဲလၢတၢ်တခါကျါပူၤ ဆူညါတခါဒီးန့ၣ် peace industry complex, peace industry complex ခီဒုးန့ၣ် မၤဃဲၤဃဲၤလီၤ. တလိၣ်ဒုးလိာ်သးခးလိာ်သးဘၣ် မၤကၢ်အီၣ်ကၢ်အံၤ နာ်က့လၢနကမၤန့ၢ်တၢ်အၢၣ်လီၤ နမၤန့ၢ်တၢ်နီတမံၤဘၣ် အိၣ်ဒၣ်ပှၤတဲတကိးဝဲဒၣ် လဲၤက့ၤ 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 ဒ်သိးချံန့ၣ် လံၣ်လူလူ လံၣ်လူလူလဲၤညါလီၤ. အဝဲန့ၣ် ကီၤလၤဝါကိးလၢ peace industry အကတၢၢ်ကတၢၢ်တအိၣ်တသ့ဘၣ် တၢ်န့ၣ် peace industry အကတၢၢ်ကတၢၢ်တအိၣ်တသ့ဘၣ်. တၢ်မၤအီၣ်မုၢ်ကျိၤဝဲၤကွာ် တၢ်ဒုးတၢ်ယၤမုၢ်ကျိၤဝဲၤကွာ် အကတၢၢ်ကတၢၢ်တသ့ဘၣ်. တၢ်မၤအီၣ်တၢ်မုာ်တၢ်ခုၣ် အဝဲမုၢ်ကျိၤဝဲၤကွာ် အကတၢၢ်ကတၢၢ်တသ့ဘၣ်. ဝဲန့ၣ်ပမၤနၢ်ပၢၢ် ဆူညါတခါအံၤလၢ peace အဝဲ peace industry complex ဒုး အဝဲတဘၣ်ဃးလီၤဘၣ် labor population reserve အဃိန့ၣ်ဒီး ဒုးမ့ၢ်နီၣ်ဂံၢ်ယဲၢ်ခါဒီး ယတဲတဘျီန့ၣ် ခီဖျိလၢပှၤကညီဖိန့ၣ် တၢ်ပၢၢ်ဆၢနံၣ်ယံာ်လၢယံာ်လီၤ ပှၤကညီသ့ၣ်တဖၣ်စံၣ်ဘၣ်ဟးလီၤဒုးဒီး ပကဲထီၣ်ဝဲပှၤ population reserve မးနီၤ. Population reserve န့ၣ် ဆ့မးန့ၣ် တၢ်ဒုးတၢ်ယၤခီဖျိပှၤစံၣ်ဝဲဒၣ်ဒုးတၢ်ယၤအဃိ အိၣ်လၢကစၢ်ထံလီၢ်ကီၢ်ပူၤတသ့ဘၣ်, ဒီးဘၣ်ဟးအိၣ်လၢပှၤထံပှၤကီၢ်ဒီးလၢခံလီၤဒီး ပှၤလၢအလိၣ်ဘၣ်ဝဲအထံဖိကီၢ်ဖိကအါထီၣ်သ့ၣ်တဖၣ်ဒီး လဲၤခံန့ၢ်ဝဲဒၣ်ပှၤလၢအကဲဝဲဒၣ် အဝဲပှၤစံၣ်တၢ်ဒုးတၢ်ယၤဒီး မ့ၢ်ပှၤကိးလၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်မးနီၤ. ဒီးတဘျီခီန့ၣ် ပှၤလၢအလိၣ်ဘၣ်ဝဲပှၤဖံးတၢ်မၤတၢ်လဲၤဟံးန့ၢ်ဝဲဒၣ် ကိးလၢပှၤကိးလၢ labor population reserve အဝဲန့ၣ် ပှၤကညီဖိန့ၣ်လီၤတဲာ် လီၤဆီဒၣ်တၢ်လၢနီၣ်ဂံၢ် 1, 2, 3 ဒီး 5 န့ၣ် လီၤတဲာ်ဖဲန့ၣ် ပှၤကညီတၢ်န့ၣ် မ့မ့ၢ်လၢနီၣ်ဂံၢ် 4 ဒုး ပတီၢ်ဒုးတတုၤ ဒိၣ်ဒိၣ်ဒံးဘၣ် မ့ၢ်တဲမးနီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤလၢပပှၤကညီဖိ ပဘၣ်သ့ၣ်ညါလၢ မးနီၤ. ဒီးယကက့ၤကဒါက့ၤတစဲးဒီးလၢ အဝဲဒၣ်လၢဘၣ်ဃးလၢတၢ်ကဆီတလဲဝဲဒၣ် အဃိန့ၣ် ပှၤကညီတနီၤနီၤဒီး မုၢ်လၢ်ဝဲဒၣ်လၢ မုၢ်လၢ်ဒၣ်လၢ တၢ်ကတၢၢ်ဝဲဒၣ် တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤပူၤ ဘျီန့ၣ် တၢ်ကက့ၤကဒါဝဲလၢထံသဘျ့ကီၢ်သဘျ့လီၤ. အဃိန့ၣ်ဒီး တၢ်ခံခါအံၤဒုး ကကဲထီၣ်သးအဂီၢ်န့ၣ် ကီကီခဲခဲလီၤ. တမ့ၢ်တၢ်လၢအညီနီတခါဘၣ်. အဃိန့ၣ်ဒီး ပှၤကညီဖိန့ၣ် မ့ၢ်အဲၣ်ဒိးမၤကစၢ်ထံရူၢ်ကီၢ်သဲးန့ၣ် တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤ federal ကဘၣ်တၢၢ်ကွံာ်ဝဲဒၣ်လီၤ. ကဘၣ်တၢၢ်ကွံာ်ဝဲဒၣ် ဒီးကဘၣ်ဟံးန့ၢ်ဝဲဒၣ် ကဘၣ်ဆၢထၢၣ်ဝဲဒၣ်လၢထံသဘျ့ကီၢ်သဘျ့ ဝံၤလီၤန့ၣ် တထံသဘျ့ကီၢ်သဘျ့နာ်က့န့ၣ် ပှၤတကိးလီၤ တၢ်လၢ တၢ်ဒုးတၢ်ယၤန့ၣ် တဘျီခီန့ၣ် လဲၤဒ်သိးတၢ်ဆါတၢ်ပှ့ၤလီၤ အထီၣ်လီၤအိၣ်အဆှီၣ်လီၤဘၣ်အိၣ်မး. ခီမီန့ၣ် ထံသဘျ့ကီၢ်သဘျ့န့ၣ် အမၤမ့ၢ်တန့ၢ်ဘၣ်န့ၣ် အစှၤကတၢၢ်န့ၣ် devolution န့ၣ် ကဘၣ်န့ၢ်ဝဲဒၣ် မ့တမ့ၢ်ဘၣ်န့ၣ် အစှၤကတၢၢ်န့ၣ် autonomy န့ၣ် ကဘၣ်န့ၢ်ဝဲဒၣ်မး. နီၣ်ဂံၢ် 1, 2, 3 န့ၣ် အဝဲန့ၣ် အကဘၣ်မ့ၢ်ဒၣ်အတၢ်တီၢ် တၢ်မုၢ်လၢ်လၢဒိၣ်ကတၢၢ်မး အဝဲန့ၣ်. အဃိန့ၣ် တၢ်လၢ federal န့ၣ် ပမ့ၢ်အဲၣ်ဒိးမၤ ပှၤကညီဖိန့ၣ် မ့ၢ်အဲၣ်ဒိးမၤကစၢ်တၢ်ထံရူၢ်ကီၢ်သဲး မ့ၢ်အဲၣ်ဒိးသူၣ်ထီၣ်ဒၣ်ဝဲကစၢ်ထံရူၢ်ကီၢ်သဲးန့ၣ် ဘၣ်ဃးလၢကီၢ်ပယီၤ federal ဘၣ်ဃးလၢ federal ဝဲန့ၣ် ကဘၣ်တၢၢ်ကွံာ်ဝဲလီၤ. တဘၣ်ပၢလီၤဝဲလၢၤဘၣ်. အမ့ၢ်အဲၣ်ဒိးမၤပယီၤထံရူၢ်ကီၢ်သဲးအီၤဒ်န့ၣ် အကဘၣ်ပာ်တ့ၢ်ဝဲန့ၣ် တၢ်ပၢတၢ်ဆၢ, တၢ်ပၢဆၢကဘၣ်ပာ်တ့ၢ်ဝဲ ကဘၣ်မၤလီၤမၢ်က့ၤဝဲလီၤ. ခီမီန့ၣ် အအိၣ်မူညါတသ့ဘၣ်မး ခီမီအကဲဘျုးတအိၣ်ဘၣ်. တၢ်ပၢဆၢန့ၣ် အကဲဘျုးလၢပှၤကညီဖိဂီၢ်တအိၣ်နီတမံၤ, မ့ၢ်မၤဝဲဒၣ်လၢကီၢ်ပယီၤ federal ကီၢ်ပယီၤတၢ်အိၣ်ဃုာ်အီၣ်ဃုာ်န့ၣ်မး အကဘၣ်တၢၢ်ကွံာ်ဝဲဒၣ်တၢ်ပၢဆၢ. အဃိန့ၣ်ဒီး တကြၢးမၤတၢ်ပၢဆၢလၢၤဘၣ်. ခီမီတၢ်လၢ federal န့ၣ် နကအိၣ်ဃုာ်အီၣ်ဃုာ်လၢပယီၤကီၢ်န့ၣ် အလီၢ်တအိၣ်လၢနကဘၣ်ဒုးပယီၤယံၤဘၣ်. အဃိန့ၣ်ဒီး အဃိန့ၣ် အမ့ၢ်အဲၣ်ဒိးလၢအတၢ်ပၢၢ်ဆၢဝဲကစဲးမူဒံးလၢ ကဲဘျုးကဲဖှိၣ်ဒီးတၢ်ပၢၢ်ဆၢဝဲန့ၣ် ကဘၣ်မ့ၢ်တၢ်လၢ အကတုၤလၢအဖီတၢၣ်န့ၣ် ကဘၣ်ဆၢလၢထံသဘျ့ကီၢ်သဘျ့လီၤ. အဝဲန့ၣ် ပဘၣ်နၢ်ပၢၢ်လၢအဝဲန့ၣ် ခဲခဲအံၤပှၤကညီတၢ်အိၣ်သးန့ၣ် အိၣ်ဝဲဒၣ်လၢနီၣ်ဂံၢ်ယဲၢ်ဒီးနီၣ်ဂံၢ်ဃုမး, နီၣ်ဂံၢ်ယဲၢ်န့ၣ် နီၣ်ဂံၢ်ဃု ပှၤကညီဖိခဲတၢ်အိၣ်သးန့ၣ် ပအိၣ်လၢ territory control ဒ်သိးလၢ KNU, DKBA, PC, BGF န့ၣ် အိၣ်ဒၣ်လၢ territory control အိၣ်ဒီးကစၢ်ဟီၣ်ကဝီၤဒၣ်ဝဲလၢကစၢ်ပၢဝဲဒၣ်တက့ၢ်တခီတပှ့ၢ်တပှၤမ့ၢ်နီၤ, ဒီးပှၤဂၤတမံၤဒီးပှၤကညီတနီၤအိၣ်ဒၣ်လၢ full integration က့ၤလီၤမၤသကိးက့ၤဒၣ်ဒီးပယီၤပှဲၤတုၤ အိးထီၣ်က့ၤဒီးကစၢ်ဖါထံမ့ၢ်ဂ့ၤ, လၢနီၢ်တဂၤဖီခိၣ်ဒ်သိးလၢဖုမါယ့မီၤမ့ၢ်ဂ့ၤ, ဒ်သိးလၢဖုမါဝ့ခ့သါမ့ၢ်ဂ့ၤ, ဒ်သိးလၢအဝဲဒၣ် တၢ်ကရၢကရိအဖါတံၢ် ထံရူၢ်ကီၢ်သဲးဖါတံၢ်မ့ၢ်ဂ့ၤန့ၣ် အဝဲန့ၣ် ပှၤကညီန့ၣ်အိၣ်ဝဲဒၣ်လၢနီၣ်ဂံၢ်ယဲၢ်နီၣ်ဂံၢ်ဃုမး, အဃိန့ၣ်ဒီး ပှၤကညီတၢ်အိၣ်သးန့ၣ် အိၣ်ဝဲဒၣ်လၢနီၣ်ဂံၢ်ယဲၢ်န့ၣ်နီၣ်ဂံၢ်ဃုလီၤ. အဃိန့ၣ် တၢ်လၢပယီၤလီၢ်ကီၢ်အဒိၣ်ကတၢၢ်အီၤန့ၣ် နီၣ်ဂံၢ်ဃု, ခီမီအဲၣ်ဒိးဒၣ်လၢပှၤအိၣ်လၢကီၢ်ပယီၤဒီဘ့ၣ်န့ၣ် ကမၤဝဲဒၣ် full integration ကက့ၤနုာ်လီၤဒီးမၤသကိးက့ၤတၢ်ပယီၤခဲလၢာ်ကၠီၤပျီ, ကဲထီၣ်က့ၤပယီၤသုး မၤတၢ်လၢပယီၤထံရူၢ်ကီၢ်သဲးခဲလၢာ် တၢ်လၢပယီၤလီၢ်ကီၢ်ဝဲန့ၣ် တၢ်တခါအံၤလီၤ. ပယီၤဒုးတဲဝဲမးမးလီၤ. အဃိန့ၣ်ဒီး ပယီၤတၢ်န့ၣ် နမ့ၢ်ကွၢ်ဃဲၤန့ၣ် အနီၣ်ဂံၢ်န့ၣ် ဘူးထီၣ်ရုၢ်ရုၢ်ယ့ၢ်လီၤ. ခီမီန့ၣ် စးထီၣ်နီၣ်ဂံၢ်တၢခံသၢလွံၢ်န့ၣ် လီၤဝဲဒၣ်လၢယဲၢ်, လီၤလၢနီၣ်ဂံၢ်ဃု, နာ်က့န့ၣ် ပယီၤတၢ်ဟဲကတၢၢ်န့ၣ်ဖဲနီၣ်ဂံၢ်ဃု နီၣ်ဂံၢ်ယဲၢ်န့ၣ်, နီၣ်ဂံၢ်ယဲၢ်ဃီဒုန့ၣ် ပှၤကီၢ်ဒူၣ်န့ၣ် အိၣ်ဒီးတၢ်စုကဝဲၤအဃိန့ၣ်ဒီး အဝဲမၤဝဲကီအံၤ, ဒီးအဝဲန့ၣ် အဂဲၤလိာ်ဝဲနီၤမး ပယီၤ, နာ်က့ပမ့ၢ်ကွၢ်လၢ progress လၢပယီၤတၢ်ရဲၣ်တၢ်ကျဲၤခါအံၤန့ၣ် ပှၤတနီၤထံၣ်ဝဲလၢပယီၤကီၢ်န့ၣ် ပယီၤပတၢ်မၤန့ၣ် အတကဲလိာ် အကဲလိာ်ထီၣ်လိာ်ထီၣ်လီၤ. ခဲခဲ ပယီၤပတၢ်မၤန့ၣ် ကဲထီၣ်လိာ်ထီၣ်လီၤ. မ့ၢ်လဲၣ် ပယီၤသုးဟံးတၢ်စိတၢ်ကမီၤ 2026 န့ၣ် ပှၤစံၣ်ထီၣ်က့ၤတစှၤဘၣ်, လၢကီၢ်ပယီၤပူၤ ပှၤစံၣ်ထီၣ်တစှၤဘၣ် ပှၤသံအီၤဒီဒူၣ်ယဲလီၤ. ပတဲလဲၣ် ပယီၤ ပှၤအိၣ်လၢပယီၤကီၢ်လၢတကနၣ်ပယီၤကီၢ်တၢ်သိၣ်တၢ်သီဘၣ်န့ၣ် အသံဒီဒူၣ်, ဒ်သိး CDF န့ၣ် သံဒီဒူၣ်, ကိးဝဲ civilian defense ပူၤန့ၣ် အဝဲတသံန့ၢ်ပယီၤတလီၢ်ကီၢ်ဘၣ်ဒူၣ်န့ၣ်, မ့ၢ်လဲၣ် ပှၤနအိၣ်လၢကီၢ်တဘ့ၣ်ပူၤ နတကနၣ်တၢ်သိၣ်တၢ်သီ နသံန့ၢ်ပှၤတလီၢ်ကီၢ်နၤဘၣ်, ဒီးသံဒီဒူၣ်မ့ၢ်လီၤဒီး ပှၤလၢအဖီၣ်တၢ်စုကဝဲၤဒီးဒုးပယီၤနာ်က့န့ၣ် ဒ်သိးပှၤလၢထီဒါပယီၤဒ်သိးလၢပှၤကညီမ့ၢ်ကလုာ်လၢဂၤန့ၣ် အသံဒီဒူၣ်, ဒီးအစံၣ်ထီၣ်လၢထံဂၤကီၢ်ဂၤန့ၣ် ဒီဒူၣ်ယဲအဃိန့ၣ်, အဝဲပမ့ၢ်ကွၢ်လၢကလီၤက progress န့ၣ် ပယီၤတၢ်မၤန့ၣ် လဲၤထီၣ်လဲၤထီမး, ဒီးပယီၤန့ၣ် ကဘၣ်မၤဝဲတသိးဝံၤတသိးတသိးဝံၤ ယဆိကမိၣ်န့ၣ် ပယီၤန့ၣ် ကဘၣ်ဟံးတၢ်စိတၢ်ကမီၤ ဆူညါန့ၣ် အဘျီလၢဆံဒံးညါမး, မ့ၢ်တုၤလၢအဘျီလၢဆံဘျီဒီး ယဆိကမိၣ်အကလၢၤထီၣ်ယ့ၢ်လီၤ. ဒီးလၢပယီၤသုးဟံးတၢ်စိတၢ်ကမီၤတဝီညါ ပကွၢ်ကဲန့ၣ် ပယီၤန့ၣ်ဆှၢထီၣ်ဝဲပှၤလၢ ကဟဲနုာ်လီၤဝဲဒၣ်လၢပှၤကညီဟီၣ်ကဝီၤမ့ၢ်ဂ့ၤ လၢကလုာ်လၢဂၤဟီၣ်ကဝီၤမ့ၢ်ဂ့ၤန့ၣ် ခီမီယီဘံဘူၣ်စၢၤသၢဝဲဒၣ် ယီကျဲကျီဝဲဒၣ်ဒ်သိးခီနီခီစွဲန့ၣ် ဘံဘူၣ်စၢၤဃာ် ယီဝဲဒၣ်န့ၣ် မၤဝဲဒၣ်န့ၢ်ဖးဂ့ၤညါမး ပမ့ၢ်ကွၢ်ကဲကဲ ဒီး မ့ၢ်ကွၢ်ကဲလၢကျိာ်နာ်က့ခဲန့ၣ် မ့မ့ၢ်ကျိာ်ဒီးမၤဝဲဒၣ်န့ၣ် မ့မ့ၢ်ကျိာ်ဒီးဘၣ်ဃီ ယဆိကမိၣ်ဒီးခဲခဲ ပယီၤကီၢ်တၢ်အိၣ်သးန့ၣ် ပယီၤမၤဝဲဒၣ်န့ၢ်ပှၤလၢအမျးကယၤ 80% အမျးကယၤ 80 လံမး, ပထံၣ်ဘၣ်ဃးလၢကလုာ်ကီၢ်ကလုာ်တဂၤဂၤန့ၣ် သူဝဲဒၣ်ပယီၤကျိာ် အမျးကယၤ 80 တုၤလၢ 90 မးနီၤ, နာ်က့ဒ်သိးလၢကဆ့ၣ်န့ၣ်ဟီဒုန့ၣ် အဝၤသ့ၣ်တဖၣ်န့ၣ် ကဆ့ၣ်မ့ၢ်ဂ့ၤ အရခၣ်မ့ၢ်ဂ့ၤန့ၣ် အတသူပယီၤကျိာ်အါဘၣ်ဝဲဒၣ် အဝဲန့ၣ် ဒ်သိးယိၤဒိၣ်မ့ၢ်ဂ့ၤ လီၤဆီဒၣ်ဝဲပှၤကညီန့ၣ် အမျးကယၤ 90 န့ၣ် အသူဒၣ်ပယီၤကျိာ် ပာ်ဒိၣ်ပယီၤကျိာ်လီၤမး, အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပယီၤမၤဝဲဒၣ်ဒီးပတဲလၢအလၢထီၣ်ပှဲၤထီၣ်, ဒီးယဆိကမိၣ်န့ၣ် ပယီၤန့ၣ် ကဘၣ်စဲးမၤကဒုးဝဲဒ်အံၤန့ၣ် အစှၤကတၢၢ်နံၣ်တကယၤမးနီၤ, အနံၣ်တကယၤဒုးဘၣ်သ့ၣ်သ့ၣ် ကဘၣ်ဟံးဒုးဝဲတၢ်စိတၢ်ကမီၤ, သုးကဘၣ်ဟံးဒုးဝဲဒၣ်တၢ်စိတၢ်ကမီၤန့ၣ် အစှၤကတၢၢ်ခံဘျီသၢဘျီဒီးလီၤတံၢ်လၢမး, အကဘၣ်မၤယဲၢ်ထီဘိလီၤ ကဘၣ်မၤကဘၣ်အူရံၤခွံခွးဝဲဒၣ်, မ့မ့ၢ်ဝဲဒၣ်ပှၤဝံၤအီၣ်ထိၣ်ကိၢ်ထိၣ်ဘိဒ်န့ၣ် ကဘၣ်ခွံခွးဝဲဒီးယုၢ်လီၤ, ကဘၣ်ခွံခွးခွံခွးခွံခွးတုၤလၢဘၣ်ဂီၢ်ဖီဒ့လၢာ်ကၠီပျီမီၢ် ကနၣ်လၢ ကဲထီၣ်လံ ဆၢဘၣ်ဂီၢ်လံလီၤဒီးကပတုာ်, အဃိန့ၣ် အစှၤကတၢၢ်နံၣ်တကယၤယပာ်လီၤ, ပယီၤကီၢ်တၢ်အိၣ်သးန့ၣ် အစှၤကတၢၢ်နံၣ်တကယၤ, အနံၣ်တကယၤန့ၣ် ဘၢမၤနၢၤရှဲရှဲန့ၣ် တၢ်ကဲထီၣ်က့ၤပယီၤလၢအစဲးနီၣ်န့ၣ် အဝဲန့ၣ် အကကဲထီၣ် ဒီးပှၤလၢအဖီၣ်တၢ်စုကဝဲၤ ပှၤလၢအထီဒါပယီၤသ့ၣ်တဖၣ်န့ၣ် ဒုးအကလီၤမၢ်ဖးအါညါမး ဆိကမိၣ်, အဝဲန့ၣ် မ့ၢ်တၢ်တခါလၢပယီၤကဘၣ်မၤဝဲ, အဃိန့ၣ် ပှၤကညီဖိန့ၣ် အမ့ၢ်အိၣ်မူဒၣ်တၢ်လၢကီၢ်ပယီၤ တၢ်ဃုအီၣ်ဃီဒီးကီၢ်ပယီၤအံၤန့ၣ် လၢခံကတၢၢ်န့ၣ် အကဘၣ်က့ၤမၤတၢ် full integration လီၤ, အကျဲလၢအဂၤတအိၣ်လၢၤဘၣ် မ့ၢ်လဲၣ် အလဲၤဆူညါတန့ၢ်ဘၣ်မး, တၢ်လၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤန့ၣ် နလဲၤဆူညါတန့ၢ်နီတဘျီဘၣ်, ပယီၤ တၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ် နကဘၣ်လဲၤတဲသကိးဒီးပယီၤလီၤတၢ်, နမ့ၢ်လၢထံဂၤကီၢ်ဂၤန့ၣ် နအိးထီၣ်ကျဲတန့ၢ်ဘၣ်, ထံဂၤကီၢ်ဂၤန့ၣ် လဲၤမၤသကိးနၤတသ့ဘၣ်, မ့ၢ်လီၤန့ၣ် အဝဲန့ၣ် အလဲၤဆူညါတန့ၢ်ဘၣ်အဃိန့ၣ် လၢခံကတၢၢ်န့ၣ် အ territory control အိၣ်ဒၣ်ကဲလၢဟီၣ်ကဝီၤကစၢ်ပၢဘၣ်သးဒီးပယီၤ အထံရူၢ်ကီၢ်သဲးမ့ၢ်ဟဲက့ၤဂ့ၤထီၣ်ဂ့ၤထီၣ်ဂ့ၤထီၣ်လီၤန့ၣ် လၢခံလီၤန့ၣ် အဝဲသုသ့ၣ်န့ၣ် တဘျီတခီၣ်န့ၣ် ပတဲလဲၣ် နကျိအိၣ်နၤနခးတသ့လၢၤဘၣ်မး ခါဆူညါလဲၤန့ၣ် နကျိအိၣ်နၤနခးတသ့အဃိန့ၣ် နကဘၣ်မၤဝဲ full integration မး, အဃိန့ၣ် federal တၢ်အိၣ်သးဝဲန့ၣ် ခဲခဲန့ၣ် အဝဲအိၣ်ဒၣ်လၢနီၣ်ဂံၢ်ယဲၢ်န့ၣ် အဝဲ အမၤမ့ၢ်တသ့အီၤဒီးခါဆူညါန့ၣ် ကဘၣ်က့ၤထီၣ်တၢ်လၢ full integration လီၤ, ကဘၣ်က့ၤနုာ်လီၤကဲထီၣ်က့ၤပယီၤ အဝဲခီမီဒီး ကဘၣ်သုးပှၤယသီ KNLA ဒီးဘၣ်သ့ၣ်ကဘၣ်ကဲထီၣ်က့ၤဝဲဒၣ် BGF ကကဲထီၣ်က့ၤဝဲဒၣ် Defense Force အဝဲ Myanmar Defense Force ဧါ, KNLA န့ၣ် တအိၣ်လီၤကၠိဘၣ် မ့ၢ်မ့ၢ်လဲၣ်, မ့ၢ်လဲၤလၢကီၢ်ပယီၤ federal န့ၣ် ဘၣ်သ့ၣ်ခါဆူညါ KNLA န့ၣ် တအိၣ်လၢၤဘၣ်မ့ၢ်နီၤ, အဝဲန့ၣ် အလီၤတံၢ်လီၤမး, အဝဲဒၣ်သ့ၣ်တဖၣ်န့ၣ် တၢ်လၢ federal န့ၣ် တၢ်အိၣ်ဃုာ်ဃုာ်တပျံၤအီၤ နမ့ၢ်ထံသဘျ့ကီၢ်သဘျ့, နမ့ၢ်အဲၣ်ဒိးလၢပှၤကညီဖိကအိၣ်ဒီးအကစၢ်သုးမုၢ်သံၣ်ဘိ, ကအိၣ်ဒီးအကစၢ်ကဘီယူၤပျီ ကအိၣ်ဒီးအကစၢ် တၢ်လၢတၢ်ပှဲၤခဲလၢာ်န့ၣ် အဝဲနကဘၣ်လဲၤလၢထံသဘျ့ကီၢ်သဘျ့လီၤ. ကဘၣ်လဲၤထံသဘျ့ကီၢ်သဘျ့လီၤ. မ့မ့ၢ်လၢလဲၤလၢ federal န့ၣ် လိၣ်ဆိကမိၣ်ဝဲဒၣ်ဒ်န့ၣ်, ပမ့ၢ်လဲၤလၢ federal န့ၣ် မုၢ်တနံၤတၢ်လၢန့ၣ် မၤထူရၤမုၢ်နံၤန့ၣ် တအိၣ်လၢၤဘၣ်လီၤမးလီၤ. မၤထူရၤမုၢ်နံၤ တၢ်ပၢၢ်ဆၢမုၢ်နံၤန့ၣ်လီၤမး, မုၢ်နံၤမုၢ်ဒိၣ်ဒီး မုၢ်နံၤမုၢ်ဒိၣ်ထီၣ်လၢ အကမၤဝဲခဲခဲန့ၣ် အကလီၤမၢ်ဒီဒူၣ်ညါမး တၢ်လၢ federal တၢ်ဃုအီၣ်ဃီပယီၤန့ၣ်, နာ်က့န့ၣ် လီၤဆီတခါလၢတၢ်တလီၤမၢ်ဘၣ်, KNU မုၢ်နံၤန့ၣ် တလီၤမၢ်ဘၣ်. တၢ်လၢ KNU န့ၣ် အဝဲဆၢထၢၣ်ဒီးတၢ်ကရၢကရိတဖု လၢပှၤကညီခၢၣ်သး, အဃိန့ၣ် KNU မုၢ်နံၤန့ၣ် တလီၤမၢ်ဘၣ်. အမ့ၢ်မၤန့ၢ် full integration န့ၣ် KNU န့ၣ် အကကဲဒံးတၢ်ကရၢကရိတဖု အိၣ်လၢပယီၤကီၢ်, ဒီးကကဲထီၣ်ဝဲ non profit organization တခါခါ, ဘျီဒီးကကွဲးထီၣ် budget လၢ နေပြည်တော် ကတီၣ်ထီၣ် budget လၢ နေပြည်တော် ခါဘၣ်ဒီး နေပြည်တော် ကဆှၢလီၤန့ၢ်အီၤ အကကဲထီၣ်ပိၢ်စၢ်ယါန့ၣ်လီၤ. အဝဲန့ၣ် federal ဝဲန့ၣ် federal တၢ်အိၣ်သး, နာ်က့ federal နာ်က့ အကကဲထီၣ်ဂီၢ်န့ၣ် ပယီၤကီၢ်န့ၣ် တအိၣ်လၢၤဘၣ်မး အလီၢ်လၤဖျါဘၣ်. ပယီၤနာ်က့အထံၣ်ဝဲဒၣ်လၢလီၢ်ဒီး မ့ၢ်န့ၣ် federal မ့ၢ်ကဲထီၣ်နာ်က့န့ၣ် ကကဲထီၣ်လၢပယီၤ federal မတၤဒု federal တခါခါ, တၢ်အိၣ်ဃုာ်အီၣ်ဃုာ်မး တၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် နတဲအီၤသ့ကျဲအကလုာ်ကလုာ်, ပှၤအိၣ်ဃုာ်အီၣ်ဃုာ်န့ၣ်သ့အကလုာ်တကလုာ်မး, အိၣ်ဃုာ်အီၣ်ဃုာ်တက့တခီတဖုအံၤတဝၢ် အိၣ်ဃုာ်အီၣ်ဃုာ်လၢ နၤအီၣ်ဘၣ်ယၤအီၣ်ဘၣ်စှၤအိၣ်ကလုာ်ကလုာ်မး အဃိန့ၣ် အကကဲထီၣ်အဂီၢ်န့ၣ် ဖးကီယၤမ့ၢ်တၢ်သးကဲ, အဝဲဒၣ်ညါဒုးတဲထီၣ်တကဲး အိၣ်ဒၣ်တၢ်ဟ့ၣ်ခီဟ့ၣ်နီၤတဒိၣ်တစဲးလီၤ. နာ်က့တမံၤတမံၤဂ့ၤဒီး ကနၣ်ကွၢ်မးနီၤ, မ့ၢ်ကဲဘျုးကဲဖှိၣ်ဒီး ကဲဘျုးကဲဖှိၣ် မ့ၢ်တကဲဘျုးတၢ်ဂ့ၢ်ဆူၣ်ဘၣ်န့ၣ် တဘၣ်နီတမံၤဘၣ်. အိၣ်ဒၣ်တၢ်တဲသကိးတၢ်ဟ့ၣ်ခီဟ့ၣ်နီၤလီၤ. တမံၤတမံၤဂ့ၤ ပှၤဒိကနၣ်တၢ်ဖိအဆိအချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဂၤဒဲးမးနီၤ. စံးဘျုးစံးဖှိၣ်ဘၣ်သုဝဲဒိၣ်မးလၢပှၤလၢကနၣ်သ့ၣ်တဖၣ်မးနီၤ.